ပစံးဘျုးက့ၤပဖိဆံးသ့ၣ်တဖၣ် ဒ်န့ၣ်ပှၤတၢ်ဒ့ဆှၢနုာ်လၢအမုာ်ဒိၣ်မးအဃိသတးန့ၣ်လီၤ. ခဲအံၤန့ၣ် ပကလဲၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, တၢ်ဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ, ဒီးဒ်တၢ်ဘူၣ်တၢ်ဘါတကတီၢ်အံၤ ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပှၤလၢကဘါထုကဖၣ် အိးထီၣ်န့ၢ်ပှၤတၢ်ဘါလၢပပုၢ်ဒ့မုၣ်သရၣ်မုၣ်အဲၣ်ဖီန့ၣ်လီၤ. မ့မ့ၢ်ယွၤအိၣ်ဝဲလၢအနူၢ်စီဆှံအပူၤလီၤ. အိၣ်ဘှီၣ်ကလာ်လၢအမဲာ်ညါ, ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်ပၢ်သးဘိ စီဆှံယွၤပကစၢ်လၢမူခိၣ်, ပသးခုစံးဘျုးဘၣ်ကစၢ်သးဘိအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်ကွၢ်က့ၤမုၢ်ကတၢၢ်တနၤညါအံၤ, ကစၢ်သးဘိယွၤပိာ်မုၣ်ဘၣ်ပှၤ, ပမ့ၢ်ဘၣ်မုာ်မုာ်ခုၣ်ခုၣ်, ပထီၣ်လၢဂီၤပှဲၤဒီးတၢ်သူၣ်ခုသးခု, ဒီးပထံၣ်ဘၣ်မုၢ်နုာ်ဃံလၤအသီတနံၤအဃိ တၢ်မုာ်ဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဒ်န့ၣ်အသိး တနံၤအံၤဒ်အမ့ၢ်ဝဲဒၣ် ကစၢ်မၤနၢၤတၢ်သံ ဒီးပဆၢထၢၣ်သမူထီၣ်က့ၤအသိးန့ၣ်, ပှၤလၢမ့ၢ်န့ၢ်ဖိလံၤပှီၢ်ဘီၣ်သ့ၣ်တဖၣ် ပာ်ဖှိၣ်ထီၣ်ပသးဒီး ပနၢ်ဟူဒၢလၢတၢ်ကိးပှၤဒီး ပဟဲဘူၣ်ထီၣ်ဘါထီၣ်ကစၢ်သးဘိစ့ၢ်ကီးန့ၣ်လီၤ. နကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်အံၤ, ကစၢ်လၢခီၣ်ထံးအခၢၣ်သးအကတၢၢ် ကလဲၤသးအဂ့ၤဘၣ် ဒီးတကးဒံးဘၣ် ကစၢ်အကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ, တၢ်ထုကဖၣ် ကမ့ၢ်တၢ်လုၢ်နၢမူထုးထီၣ်ဘၣ်ဆူကစၢ်အိၣ်နီၣ်အသိး သ့အပူၤလိာ်ဘၣ်ကစၢ်ဝဲတၢ်မၤသးစ့ၢ်ကီးန့ၣ်လီၤ. ပနၣ်ရံၣ်ပတၢ်ဆၢကတီၢ်လၢအအိၣ်လီၤတံၢ်သ့ၣ်တဖၣ် ပတဘၢဒိၣ်အးလီၤပသးလၢကစၢ်သးဘိအစုပူၤလၢာ်လၢာ်ဆ့လီၤ. ပဒီးဆၢပှၤတက့ၢ်. လၢခရံာ်မံၤအဃိ ပဃ့နၤဒီးပကွဲမုာ်ဆိနၤလၢပတၢ်ဘူၣ်တၢ်ဘါတကတီၢ်အံၤလီၤ. ပၢ်လၢမူခိၣ်, အၤမ့ၣ်. ပစံးဘျုးက့ၤ ပပုၢ်ဒ့မုၣ်သရၣ်မုၣ်အဲၣ်ဖီဒိၣ်မးန့ၣ်လီၤ. ခဲအံၤန့ၣ် ပှၤလၢကဖးထီၣ်န့ၢ်ပှၤလံာ်စီဆှံ, ကိးထီၣ်န့ၢ်ပှၤထါအသီလၢပပုၢ်ဒ့မုၣ်သရၣ်မုၣ်ဆၢသးခုန့ၣ်လီၤ. ပကဖးဒိကနၣ်သကိးလံာ်စီဆှံတတီၤ ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယူၢ် 7, လံာ်ထါစံးထီၣ်ပတြၢၤအယူၢ် 107 အဆၢဖိ 21, လံာ်ထါစံးထီၣ်ပတြၢၤအယူၢ် 107 အဆၢဖိ 21, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. ဒီးမ်အလုၢ်တၢ်လုၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်တဖၣ်ဒီးတၢ်သူၣ်ဖှံသးညီတက့ၢ်. လၢပဝဲကမျၢၢ်ခဲလၢာ်အဂီၢ်န့ၣ် ပကသးဝံၣ်သကိးထါအသီန့ၣ်န့ၣ် 46, ထါအသီ 46, ယွၤအဘျုး, ပၢ်ကစၢ်အဘျုးအဖှိၣ် မ့ၢ်အါအါမုၢ်မုၢ်ဒိၣ်ဒိၣ် ကစၢ်သးဘိအဘျုးအဖှိၣ်န့ၣ် ဆံးဒိၣ်လဲၣ်ပတဲတသ့, ဆံးဒိၣ်လဲၣ်ပတဲတသ့, အိၣ်ဝဲဒၣ်လွံၢ်ဆၢ ပကသးဝံၣ်သကိးကိးဆၢဒဲး. ပစံးဘျုးက့ၤပသရၣ်မုၣ်စၢသးခုလၢဖးထီၣ်န့ၢ်ပှၤလံာ်စီဆှံ ကရီၣ်န့ၢ်ပှၤထါအသီအဃိသတးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢဖီဒ့ၣ်ညါထၣ် မိၢ်ခရံာ်တၢ်အိၣ်ဖှိၣ် ပစံးဘျုးက့ၤပပုၢ်သ့ၣ်တဖၣ် တၢ်အံၤန့ၣ်ပှၤတၢ်သးဝံၣ်လၢအမုာ်ဒိၣ်မးအဃိသတးန့ၣ်လီၤ. တဂီၤညါအံၤန့ၣ် ပှၤလၢကအုၣ်အသးန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်အ့ဘ့းန့စၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ် သးခုဒီးစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်တဂီၤညါအံၤ လၢတၢ်လီၢ်ဒ်သိးအံၤ လၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ အဃိသတးန့ၣ်ဒီး စံးဘျုးက့ၤစ့ၢ်ကီးဒ်ပှၤလၢဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤစ့ၢ်ကီးန့ၣ်လီၤ. ဒီးဖဲမဟါကမုၢ်ဟါခီန့ၣ်ပအိၣ် ဒီးဖဲန့ၣ်န့ၣ်ကွဲးဒီးနၢ်ဟဲဒီးတဲဝဲဒၣ် ပနီၢ်ဒီမါဝၤခံဂၤအကျါတဂၤဂၤန့ၣ် ပကဘၣ်ဟဲ ပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤခီဖျိတၢ်အုၣ်သးန့ၣ်လီၤ. ဒီးယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယသးခုဖဲယနၢ်ဟူဘၣ်ဒ်အံၤ, ဒီးယနီၢ်ကစၢ်ဒၣ်ယဲ ယသးခုဒီးယတူၢ်လိာ် ဒီးယသးခုလၢဒိၣ်မးလၢမုၢ်တဂီၤညါအံၤ လၢယဟဲဆၢထၢၣ်ဘၣ်လၢတၢ်လီၢ်ဒ်သိးအံၤ လၢယွၤအပှၤဂီၢ်မုၢ်အမဲာ်ညါဒ်သိးအံၤအဃိန့ၣ်လီၤ. ဒီးတၢ်လၢတၢ်အုၣ်သးန့ၣ်လၢယဂီၢ်န့ၣ် တၢ်အံၤမ့ၢ်ဒၣ်တၢ်ဆိကတၢၢ်လီၤ. အဃိသတးန့ၣ်ဒီး ယသးခုဒီးယသးကနီၣ်စ့ၢ်ကီး လၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢတၢ်လၢတၢ်အုၣ်သးန့ၣ် ပထံၣ်ဘၣ်လၢပှၤအါဂၤအုၣ်အသးလၢအတၢ်လဲၤခီဖျိသ့ၣ်တဖၣ်, ဒ်န့ၣ်အသိးပဝဲဒၣ်လၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢပဆ့ၣ်နီၤလၢတၢ်လီၢ်ဖဲအံၤစ့ၢ်ကီးန့ၣ်ဒီး ပအိၣ်ဒီးပတၢ်လဲၤခီဖျိသ့ၣ်တဖၣ်လီၤ. ဘၣ်မနုၤအဃိသတးလဲၣ်န့ၣ် အလီၢ်အိၣ်စ့ၢ်ကီးလၢပဘၣ်အုၣ်ပသးလီၤ. မ့ၢ်အဂ့ၢ်ဒ်လဲၣ်န့ၣ် ပမ့ၢ်ကွၢ်က့ၤပတၢ်အိၣ်မူပတၢ်လဲၤခီဖျိန့ၣ် အိၣ်ဝဲဒၣ်ဒီးတၢ်လွဲၢ်အါမးလီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါစ့ၢ်ကီး မ့တမ့ၢ်လၢကစၢ်ယွၤဘၣ်န့ၣ်ဒီး ပလဲၤခီဖျိပဝဲဒၣ်တသ့ဘၣ်. အဃိသတးန့ၣ်ဒီး ယနီၢ်ကစၢ်ဒၣ်ယဲ ယပလၢၢ်ဘၣ်က့ၤ လၢယတၢ်အိၣ်မူတၢ်လဲၤခီဖျိအပူၤန့ၣ် မ့တမ့ၢ်လၢကစၢ်ယွၤန့ၣ် ယလဲၤခီဖျိတန့ၢ်တသ့ဘၣ်. အဃိသတးန့ၣ်ဒီး မုၢ်တဂီၤညါအံၤ ယသးခုဒိၣ်မးလၢ ယကဘၣ်တဲဖျါထီၣ်ယတၢ်အုၣ်သး ယတၢ်လဲၤခီဖျိသ့ၣ်တဖၣ်လၢ ကစၢ်ယွၤမၤဘၣ်တ့ၢ်ယၤလၢတၢ်ဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ယကတဲယတၢ်လဲၤခီဖျိအပတီၢ်အိၣ်ဝဲဒၣ် သၢကတီၢ်လၢယလဲၤခီဖျိဘၣ်အီၤစ့ၢ်ကီးန့ၣ်လီၤ. တၢ်တၢတကတီၢ်န့ၣ် မ့ၢ်ဝဲဒၣ်ဖဲလၢတၢ်မုၢ်လၢ်လၢာ်အဆၢကတီၢ်, ဖဲလၢတၢ်မုၢ်လၢ်လၢာ်အဆၢကတီၢ် လၢယနီၢ်ဆံးဒံးအခါန့ၣ်န့ၣ် ယလဲၤလူၤထံလၢထံကျိပူၤ, ဖဲန့ၣ်ယဟံၣ်န့ၣ် ယမိၢ်ယပၢ်ယဒီပုၢ်ဝဲၢ်တအိၣ်တ့ၢ်နီတဂၤဘၣ်, ပှၤပာ်တ့ၢ်ယၤလၢဟံၣ် ဒ်သိးဒီးယကဘၣ်ခီဟံၣ်လီၤ. ဒီးဖဲန့ၣ်န့ၣ် ဖဲလၢယအိၣ်လၢဟံၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ ယလဲၤလူၤထံလၢထံကျိပူၤ, ဖဲန့ၣ်ထံကျိန့ၣ် ထံပှဲၤကၢၢ်လီၤ. ယလဲၤလူၤထံန့ၣ် ယအိၣ်လီၤတဂၤလီၤ. ဘီယလူၤထံဖဲန့ၣ်အဆၢကတီၢ်န့ၣ်နီၤ ယမၤယသးဒ်သိးပှၤပိာ်ထံသ့, ဘၣ်ဆၣ်သနာ်က့ ယပိာ်ထံတသ့ဘၣ်. ဘီယပိာ်ထံဖဲန့ၣ်အဆၢကတီၢ်ဘီန့ၣ်န့ၣ် ယလိာ်ကွဲလိာ်ကွဲထံအဆၢကတီၢ် ယအိၣ်လၢကၢၢ်ကပၤဒီးယဖီၣ်ဂၤတၢၢ်တၢၢ်တၢၢ်, ဒီးဖဲန့ၣ်အဆၢကတီၢ်န့ၣ် ပှၤဟဲလီၤတဂၤ အဝဲပိာ်ထံသ့, အဝဲဟဲလူၤထံဒီးယၤ, ဘီယဲယဂဲၤယဂဲၤဖဲန့ၣ်အဆၢကတီၢ်န့ၣ် ယတသ့ၣ်ညါဘၣ်. တုၤမ့ၢ်လၢယသ့ၣ်နီၣ်ယသးတဘျီဃီန့ၣ် ယဟဲက့ၤထီၣ်လၢခူသူၣ်ခိၣ် ဒီးအဝဲဆီၣ်ယသးနီတပှၤ, ဘီန့ၣ်ယသ့ၣ်နီၣ်ယသးဘီန့ၣ် ယတဲဘၣ်မနုၤလဲၣ်, တဲဝဲဒၣ်ဒီး နလီၤအူလၢထံကျါအဃိသတးန့ၣ် တၢ်ဟဲယူၢ်ထီၣ်က့ၤနၤန့ၣ်, အသီခိၣ်ဂၤန့ၣ် သးဆိကမိၣ်သးလၢနလိာ်ကွဲထံနပိာ်ထံသ့လီၤဒီး ဘၣ်ဆၣ်သနာ်က့န့ၣ် ယံာ်ဒီးဘီသးကွၢ်လၢနလီၤဒၣ်လၢထံဖးလၢ်နီၤ. ဘီန့ၣ်ဖဲန့ၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်တခါလၢ ဖဲလၢ ယသးသမူကလီၤမၢ်ကွံာ်အဆၢကတီၢ်န့ၣ် ကစၢ်ယွၤဟံးထီၣ်က့ၤယၤ, ကစၢ်ယွၤကတဲာ်ကတီၤန့ၢ်ယၤတၢ်မၤစၢၤ, ဒီး လၢအဂၤတကတီၢ်န့ၣ် ဖဲလၢ ယနီၢ်ကစၢ်ဒၣ်ယဲ ယထီၣ်ကၠိ တုၤလၢအတီၤ 10, ယဒီးစဲးအတီၤ 10 ဝံၤလီၤန့ၣ် ယကတဲလၢ တၢ်ဒိးစဲးအဆၢထွးထီၣ်ဘီန့ၣ် ယလီၤတဲာ်ယတဖျိဘၣ်. ဘီဒုးဖဲန့ၣ်န့ၣ် ယမၤတၢ်မနုၤမးတဘၣ်ဘၣ်, ယကဘၣ်လဲၤဖဲလဲၣ် ယကဘၣ်အိၣ်ဒ်လဲၣ်, ယကဘၣ်ဆဲးလဲၤဆူညါဒ်လဲၣ်န့ၣ် ယတသ့ၣ်ညါဘၣ်. ယကဘၣ်မၤတၢ်မနုၤလဲၣ်, ယကဘၣ်လဲၤခီဖျိတၢ်ဒ်လဲၣ်, ယကဘၣ်မၤလိတၢ်မနုၤလဲၣ် ယတသ့ၣ်ညါဘၣ်. ဘီဒုးဖဲန့ၣ်အဆၢကတီၢ်န့ၣ် ယလဲၤဝဲနုာ်လၢဒၢးကိးပူၤ ဘီဒုးဖဲန့ၣ်န့ၣ် ယကတိၤတၢ်ဒီးကစၢ်ယွၤလီၤ. ယတဲကစၢ်ယွၤဧၢ, တဘျီညါအံၤဒုးန့ၣ် အတီၤ 10 တၢ်ဒိးစဲးန့ၣ် ယတဖျိဘၣ်, ယလီၤတဲာ်လံ, ယကဘၣ်မၤတၢ်မနုၤလဲၣ်န့ၣ် ယတသ့ၣ်ညါဘၣ်နီၤ. ယမိၢ်ယပၢ်န့ၣ်မ့ၢ်ဝဲဒၣ်ပှၤထူစံာ်ဖိလီၤ. အဃိသတးန့ၣ် ယကဘၣ်မၤတၢ်လၢစံာ်ပျီပူၤစ့ၢ်ကီးန့ၣ် ယမၤတမုာ်ဘၣ်, ယမၤတသ့ဘၣ်. အဃိသတးန့ၣ် ခါဆူညါန့ၣ် ယကဘၣ်မၤတၢ်မနုၤလဲၣ်နီၤ. ယတၢ်မုၢ်လၢ်န့ၣ်လၢာ်ကွံာ်ဝဲဒၣ်လီၤ. ယမၤတၢ်မနုၤဘၣ်တသ့ဘၣ်. ဘၣ်ဒီးဖဲန့ၣ်အဆၢကတီၢ်န့ၣ် ယဃ့တၢ်လၢကစၢ်ယွၤ, တဘျီဃီန့ၣ် ယတဲကစၢ်ယွၤ, ကစၢ်ယွၤဧၢ, ယမ့ၢ်တကဲဘျုးကဲဖှိၣ်လၢနဂီၢ်တၢ်နီတမံၤန့ၣ် ကိးက့ၤယၤ, ယဘါထုကဖၣ်ဒ်န့ၣ်စ့ၢ်. ဘၣ်ဒီးဖဲန့ၣ် ယအိၣ်လီၤနီၤ. ဘၣ်ဒီးလၢလီၢ်ခံန့ၣ် ယဝဲၢ်တဂၤန့ၣ် အဝဲအိၣ်လၢကစၢၢ်ခိၣ် ဒီးဟဲက့ၤအိၣ်သကိးပှၤ, ဘၣ်ဒီးဖဲန့ၣ်န့ၣ် အဝဲက့ၤကိးယၤလီၤ, က့ၤကိးယၤဘၣ်န့ၣ် တဲမ့ၢ် ယလဲၤသိၣ်လိတၢ်, ဖဲန့ၣ်န့ၣ် ပအိၣ် 15 နံၣ် 16 နံၣ် ပသိၣ်လိတၢ်တဘၣ်ဘၣ်, ပကူတၢ်စကၢၢ်ဘီမံၤဒိၣ်လီၤ. ဘၣ်ယလဲၤ, ဖဲန့ၣ်န့ၣ် ယလဲၤအိၣ်ဖဲန့ၣ်န့ၣ် ဒီးဖဲအသ့န့ၣ် ယမၤသကိးတၢ်ဒီးအီၤ, တဲမ့ၢ်ဝဲဒၣ်ယသိၣ်လိဖိသၣ် Sunday School ဒီးယသိၣ်လိလီၤ, ဖဲယသ့အသိးန့ၣ် ယမၤ, ဘၣ်ဒ်န့ၣ်ဒီး ဖဲလၢယလဲၤအိၣ်ဒီးအခံနံၣ်ဝံၤဒီး ယဟဲက့ၤလီၤအဆၢကတီၢ်န့ၣ်နီၤ, ဖဲန့ၣ်န့ၣ် အဝဲတဲဝဲဒၣ်ယအဲၣ်ဒိးထီၣ်လံာ်စီဆှံကၠိဧါနီၤ. ဘၣ်ဒီးဖဲန့ၣ်န့ၣ် ယနီၢ်ကစၢ်ဒၣ်ယသးခု ဒီးယတူၢ်လိာ်လီၤနီၤ. ဖဲန့ၣ်န့ၣ် ပကတဲလၢအကတၢၢ်န့ၣ် ယထီၣ်ဘၣ်ယဲဒၣ်လံာ်စီဆှံကၠိ ဒီးယမၤလိဘၣ်တၢ်လၢကီၢ်ဆီထံး ဒီးယဖျိထီၣ်ဘၣ်ယဲဒၣ်ဂ့ၤဂ့ၤဘၣ်ဘၣ်လီၤနီၤ. အဃိသတးန့ၣ်န့ၣ် ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပဝဲလၢအမ့ၢ်ပှၤဖံးတၢ်မၤတၢ်ဖိမ့ၢ်ဂ့ၤ, ပဝဲလၢအမ့ၢ်ဝဲဒၣ်ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ်ဒီး လၢပတၢ်ဖံးတၢ်မၤပူၤ လၢပတၢ်မၤလိမၤဒိးအပူၤန့ၣ်ဒီး တဘျီဘျီ တၢ်အရှုံးကအိၣ်ဝဲ တအိၣ်ထဲတၢ်မၤနၢၤထီဘိဘၣ်. ဘၣ်ဆၣ်သနာ်က့လီၤန့ၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်အရှုံး ပတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ်ဒီး ကစၢ်ယွၤမ့ၢ်ဝဲဒၣ်တၢ်မုၢ်လၢ်လၢပဂီၢ်စ့ၢ်ကီးန့ၣ်လီၤ. လံာ်ဝံယၡါယၤအဆၢဒိၣ် 40 အဆၢဖိ 29 န့ၣ် တဲဘၣ်ပှၤ, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးတၢ်ခံတပတီၢ်တပတီၢ်န့ၣ် ဖဲလၢတၢ်ပျံၤတၢ်ဘၣ်ယိၣ်အဆၢကတီၢ်, ဖဲလၢတၢ်ပျံၤတၢ်ဘၣ်ယိၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ယဲန့ၣ် ဖဲလၢယဖျိထီၣ်ကၠိဝံၤဒီးဖဲန့ၣ်န့ၣ် ယက့ၤမၤသကိးဘၣ်တၢ် ဒီးယကရူၢ် ယဲယအိၣ်လၢကီၢ်ဆီထံးလၢရွှေကျင်ကရူၢ်တကပၤ ယက့ၤမၤသကိးဘၣ်တၢ်ဒံးခးတၢ်ဟးဝ့ၤဝီၤတဂၤအသိး, ဒီးယမၤတၢ်ဝံၤဒီးဖဲလၢယမၤတၢ်တထၢပှဲၤဒီး ယဟးထီၣ်အဆၢကတီၢ်န့ၣ် ဖဲန့ၣ်ဘၣ်လၢ COVID ဒီးလၢခံတနံၤန့ၣ် ယဆီဟံၣ်ဆီဃီဒီး ယဒိးတ့ဒိးဖျီယသးလီၤ. ဒီးဖဲန့ၣ်န့ၣ် လၢခံန့ၣ်ပကတဲ ယဟဲအိၣ်လၢယသရၣ်အသဝီ, ဒီးဖဲလၢပအိၣ်ဖဲန့ၣ်အဆၢကတီၢ်န့ၣ် တဲလၢယအိၣ်ဒီးယဟုးယသးလံ. ဒီးဖဲန့ၣ်အဆၢကတီၢ်န့ၣ် ဘၣ်တဂီၤန့ၣ် ဖဲလၢတၢ်တပာ်သူၣ်ပာ်သးအဆၢကတီၢ်န့ၣ် ပဟံၣ်တၢ်သီၣ်ဒြးဘီန့ၣ် သိၣ်မိၣ်န့ၣ်ကထြူးဒီဖျၢၣ်လီၤ. ဘီန့ၣ်ဖဲန့ၣ် ယမံဘီန့ၣ် ယဖုးပၢၢ်လီၤ. ယတဲအ့ၣ်တၢ်သီၣ်တခါသီၣ်ဘူးပသ့ၣ် ဘီယဂဲၤဆၢထၢၣ်, ယဂဲၤဆၢထၢၣ်ဘီန့ၣ် ယလဲၤလၢတၢ်ဟးလီၤ ဖဲန့ၣ်သီၣ်ဒီးတဖျၢၣ်ဘီန့ၣ် ဂၤဟီၣ်ခိၣ်ဘ့ၣ်ကထြူးလီၤ. ဘီန့ၣ်ဖဲန့ၣ်န့ၣ် ယဖုးဘၣ်ယသး ဘီယဟဲက့ၤဃ့ၢ်လၢဟံၣ်ပူၤလီၤ. ဖဲန့ၣ်ယကိးယဆၢထၢၣ်ယသး ယတဲဂဲၤထၢၣ်ဂဲၤထၢၣ်တၢ်သီၣ်ပသ့ၣ် ဘီန့ၣ်ဖဲန့ၣ် ပတဲလၢ အဖုၣ်န့ၣ် ပထွါထီၣ်ဒီးပဟးထီၣ်လီၤနီၤ. ပဟးထီၣ်ဘီန့ၣ်န့ၣ် ပလဲၤအိၣ်လၢအီၣ်ၡံကီ, ပလဲၤအိၣ်လၢအီၣ်ၡံကီ ကအိၣ်ခံသီသၢသီလွံၢ်သီ ဘီဖဲန့ၣ်န့ၣ် ပဟဲတုၤဝဲဒၣ်လၢဝ့ၢ်တီအူဖဲအံၤလီၤ. ဒီးပတဲလၢကစၢ်ယွၤအတၢ်ကတဲာ်ကတီၤလီၤ. ပဟဲတုၤလၢတၢ်လီၢ်ဖဲအံၤန့ၣ် ပဟးဃ့ၢ်န့ၢ်တၢ်ကီတၢ်ခဲအိၣ်ဝဲ ဘၣ်မူသးလဲၣ်န့ၣ် ယနီၢ်ကစၢ်ယဲ ယအိၣ်ဒီးဟုးသး တၢ်ကိၢ်တၢ်ဂီၤန့ၣ်အိၣ်အမျိုးမျိုးအကလုာ်လုာ်လီၤ. တၢ်ပျံၤတၢ်ဘၣ်ယအိၣ်လၢကျိချံကျိသၣ်တနီၤနီၤ, ဒီးယနီၢ်ကစၢ်ဒၣ်ယဲစ့ၢ်ကီး ယအိၣ်ဒီးဟုးသးတနီၤနီၤ, အဃိသတးန့ၣ်ဒီးမ့ၢ်စ့ၢ်ကီး တၢ်ဘၣ်ယိၣ်ဘၣ်ဘှီစ့ၢ်ကီးန့ၣ်လီၤ. ဒီးပကတဲလၢအဖုၣ်န့ၣ် ဖဲလၢပဟဲအိၣ်လၢဖဲအံၤ, ပဟဲအိၣ်လၢဖဲအံၤဒီးဖဲန့ၣ်န့ၣ် ဘၣ်တၢ်ကွၢ်ထွဲစ့ၢ်ကီးပှၤ လၢပှၤလၢအိၣ်လၢပဘူၣ်ပတံၢ်ဖဲအံၤသ့ၣ်တဖၣ်လၢ ဖဲအံၤ ဒီးကီၢ်တီအူကူ ဒီးပတဲလၢဆီထံသီ ဖဲန့ၣ်န့ၣ်ဒီး ပတဲလၢပဟဲအိၣ်လၢတၢ်လီၢ်ဖဲအံၤန့ၣ်ဒီး ပဟဲဃ့ၢ်န့ၣ် ပှၤဃ့ၢ်လၢတၢ်ကီတၢ်ခဲအကဆူးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်န့ၣ် ပတဲလၢ ပတဲတသ့တဘၣ်ဘၣ် မ့ၢ်တၢ်လၢအလီၤလိၢ်လီၤလးဒိၣ်မးလၢပဂီၢ်စ့ၢ်ကီးန့ၣ်လီၤ. ဒီးဖဲလၢပဟဲအိၣ်တလါဘျဲၣ်ဝံၤအဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ ယဆံးစၢ်ထီၣ်ယဲဒၣ်ယဖိလီၤ. ဒီးဖဲလၢယဆံးစၢ်ဖိအဆၢကတီၢ်န့ၣ်ဒီး တၢ်ကီတၢ်ခဲအိၣ်ဝဲဒ်လဲၣ်န့ၣ် ဆံးစၢ်ဖိန့ၣ် ညီဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအိၣ်လၢ အန့ၣ် အချင်းကပ်န့ၣ်လီၤ. အန့ၣ်မိၢ်လၢအဆံးစၢ်ဖိသ့ၣ်တဖၣ်သ့ၣ်ညါဝဲ ဒီးဖဲန့ၣ်န့ၣ်ဒီး အန့ၣ်န့ၣ် ယဘၣ်ယိၣ်တၢ်လီၤ. ယနီၢ်ကစၢ်ဒၣ်ယဲ ယပျံၤတၢ် ဒီးဖဲန့ၣ်န့ၣ် ယမၤတၢ်မနုၤမးတဘၣ်ဘၣ်. သရၣ်မုၣ်တဲဝဲဒၣ်ဒီး အန့ၣ် အချင်းဝဲအံၤ အဃိသတးန့ၣ်ဒီး တနီၤနီၤန့ၣ် မိၢ်အသးသမူဘၣ်လီၤမၢ်ကွံာ်ဝဲ ဒီးဖဲန့ၣ်န့ၣ် ယပျံၤတၢ်ယဘၣ်ယိၣ်တၢ်လီၤ. ဖဲန့ၣ်န့ၣ် ယမၤတၢ်မနုၤမးတဘၣ်ဘၣ်. ယကိးထီၣ်ဝဲဒၣ်ကစၢ်ယွၤလၢယသးပူၤလီၤ. ယတဲကစၢ်ယွၤဧၢ မၤစၢၤယၤ ဒီးယရူးထါစံးထီၣ်ပတြၢၤ 23 ဒၣ်ရဲၣ်လီၤ. ဖဲန့ၣ်န့ၣ် သရၣ်မုၣ်အဝဲကိးန့ၢ်ပှၤကါ ဒီးပလဲၤလၢတၢ်ဆါဟံၣ်လီၤ. ဒီးဖဲလၢယဆံးစၢ်အဆၢကတီၢ်န့ၣ် ကတဲလၢတၢ်ကီတၢ်ခဲအိၣ်ဝဲ ပဟးဃ့ၢ် ဒီးပကျိာ်ပစ့ဒၣ်တအိၣ်ဘၣ်, တၢ်ကူတၢ်ကၤလၢလီၢ်လီၢ်လီၢ်စ့ၢ်ကီးတအိၣ်ဘၣ်. ဘၣ်ဆၣ်သနာ်က့လီၤန့ၣ် ကစၢ်ယွၤကတဲာ်ကတီၤတၢ် စးထီၣ်လၢယဖၢဆါန့ၣ်ဖဲန့ၣ် သရၣ်မုၣ် ပှၤလၢအကွၢ်ထွဲပှၤသ့ၣ်တဖၣ် ဟဲတုၤဝဲ ဒီးဟဲစိာ်ဝဲဒၣ်တၢ်ကူတၢ်ကၤ တၢ်ပီးတၢ်လီလၢပဆံးဆၣ်ဖိအဆၢကတီၢ်ဖိသၣ် အတၢ်ပီးတၢ်လီလၢအလိၣ်န့ၣ် ဟဲစိာ်န့ၢ်ပှၤခဲလၢာ်လီၤ. ဟဲတုၤဝဲတဘျီဃီလီၤ. ဒီးတကးဒံးဘၣ်န့ၣ် အဝဲဟဲလီၤ ဒီးဖဲန့ၣ် လဲၤဆှၢပှၤလၢတၢ်ဆါဟံၣ် ဒီးကျိၣ်စ့တၢ်လၢအလၢာ်ခဲလၢာ်န့ၣ် ကျဲၤန့ၢ်ပှၤလီၤ. အဃိသတးန့ၣ် လၢယဆံးဆၣ်ဖိတဘျီယၤဆၢကတီၢ်န့ၣ် တၢ်ခဲလၢာ်န့ၣ် ဘၣ်လီၢ်ဘၣ်စးဘၣ်ဘျိးဘၣ်ဒါဝဲလီၤ. ပမ့ၢ်ကွၢ်က့ၤလၢပနီၢ်ဒီမါအခံဂၤန့ၣ် ပတၢ်ဖံးတၢ်မၤတၢ်မနုၤမးတအိၣ်ဘၣ်. ပမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ပကျိၣ်ပစ့လၢကဟဲဝဲနုာ်လါလဲစ့ၢ်ကီးတအိၣ်ဘၣ်. ဘၣ်ဆၣ်သနာ်က့လီၤန့ၣ် တၢ်လၢပတနၢ်ပၢၢ်န့ၣ် ကစၢ်ယွၤကျဲၤတၢ်လၢပဂီၢ်လီၤ. ကစၢ်ယွၤကျဲၤတၢ်လၢပဂီၢ်န့ၣ် မ့ၢ်တၢ်လၢအလီၤလိၢ်လီၤလးဒိၣ်မး လၢပတဲဖျါအဂ့ၢ်တသ့တလၢာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤယုၢ် 107 အဆၢဖိ 21, 22 န့ၣ် မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. မ်အလုၢ်တၢ်လုၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်ဒီးတၢ်သူၣ်ဖှံသးညီတက့ၢ်. ဒီးသၢပတီၢ်တပတီၢ်လၢပလဲၤခီဖျိဘၣ်အီၤန့ၣ် ဖဲလၢတၢ်ဆူးတၢ်ဆါအဆၢကတီၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ယွၤဟ့ၣ်ပှၤဝဲဒၣ်ပဖိတဂၤ လၢအမ့ၢ်ဝဲဒၣ်ဖိမုၣ်လီၤ. ဖိမုၣ်တဂၤလီၤ. ဖဲလၢအဝဲဆံးစၢ်ထီၣ်အဆၢကတီၢ်န့ၣ် တၢ်ကီတၢ်ခဲအိၣ်ဝဲ, ဘၣ်ဆၣ်သနာ်က့န့ၣ် ကစၢ်ယွၤမၤစၢၤပှၤ, ဒီးပကတဲလၢပဆံးစၢ်ထီၣ်ဝံၤအဆၢကတီၢ်စ့ၢ်ကီးန့ၣ် ကစၢ်ယွၤမၤစၢၤပှၤလီၤ. ဘၣ်မနုၤအဃိလဲၣ်န့ၣ် အဝဲ ဖဲလၢအအိၣ် 1 လါ 2 လါအဆၢကတီၢ်န့ၣ် ဘၣ်သမုာ်သ့ၣ် အနးဒ့တံာ်တၢၤ သးဝဲတပၢၢ်ဘၣ်. တုၤဒၣ်လဲာ်လၢနမံစၢၤမးတန့ၢ်ဘၣ် ဒီးဘၣ်စိာ်ဆၢထၢၣ်အီၤဒီနၤဒီနၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်န့ၣ် ဘၣ်တဘျီစ့ၢ်ကီးန့ၣ် အဝဲအဖံသ့ၣ် အမုၢ်ဂၤသ့ၣ်တအိၣ်ဘၣ် လဲၤမၤတၢ် ဖဲန့ၣ်အဆၢကတီၢ်န့ၣ် အဝဲလၢမုၢ်နၤခီဖးဖီမုၢ်အနၣ်ရံၣ် 10 န့ၣ် ဟီၣ်ပသ့ၣ်, ဟီၣ်ဘီန့ၣ် ပဝဲလၢအမ့ၢ်နီၢ်ဒီမါခံဂၤန့ၣ် ပတကွၢ်ဘူးပဖိနီတဂၤဘၣ်, အဝဲမ့ၢ်ဒၣ်အဆိကတၢၢ်လၢပဂီၢ်သး ပလဲၤခီဖျိအီၤကီ, ပဖိတဂၤန့ၣ် ဟီၣ်လၢတၢ်မနုၤအဂ့ၢ်လၢန့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ် ထဲတမံၤန့ၣ် အိၣ်ဒၣ်ဘၣ်ဃ့တၢ်လၢကစၢ်ယွၤလီၤ. ဖဲအဝဲဟီၣ်ပသ့ၣ် ဟီၣ်ဟီၣ် စးထီၣ်လၢနၣ်ရံၣ် 10 န့ၣ် ဟီၣ်ဒီတရဲၣ်လီၤ. ဘီတုၤလၢ 12 နၣ်ရံၣ် ဖဲန့ၣ်ပမၤတဘၣ်ဘၣ်. ဖဲန့ၣ်န့ၣ် အမုၢ်ဂၤသ့ၣ်အနီၢ်သ့ၣ်လၢအအိၣ်လၢပဟံၣ်ပကပၤန့ၣ် ဟဲကွၢ်ဝဲ ဟဲမၤစၢၤဝဲ ဖူလီၤစဲၤလီၤဝဲကသံၣ်, ဘၣ်ဆၣ်သနာ်က့န့ၣ် အဝဲအဟီၣ်န့ၣ်တဘှံးဘၣ်. လၢခံကတၢၢ်န့ၣ် ယမၤတဘၣ်တၢ်နီတမံၤဘၣ်ဘီန့ၣ် ယလဲၤဝဲနုာ်လၢဟံၣ်ပူၤ ဘီန့ၣ်ယဘါထုကဖၣ်တၢ်လီၤ. ဖဲလၢယလဲၤအိးထီၣ်ယဲဒၣ်လံာ်စီဆှံန့ၣ် ဖဲန့ၣ်ယထံၣ်ယဲဒၣ်လံာ်စီဆှံတဆၢ လၢအမ့ၢ်ဝဲဒၣ်လံာ် 1 ၡမူၤအ့လး အဆၢဒိၣ် 1 အဆၢဖိ 27 န့ၣ်, ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဖဲလၢယထံၣ်လံာ်စီဆှံတဆၢန့ၣ် ယမၤန့ၢ်အါထီၣ်က့ၤတၢ်ဂံၢ်တၢ်ဘါ, အိ ကစၢ်ယွၤအတၢ်မၤစၢၤအိၣ်နီၤ. ပှၤလၢအဃ့တၢ်လၢအီၤန့ၣ် ဟ့ၣ်ဝဲတၢ်မၤစၢၤလီၤ. ဒီးဖဲန့ၣ်န့ၣ် ယသးဂံၢ်ဘါဆူၣ်ထီၣ်က့ၤ, ဖဲန့ၣ်ယဘါထုကဖၣ်လီၤ. ကသံၣ်ကသီအဂၤနာ်က့ ပကဒီန့ၣ်တအိၣ်လၢၤဘၣ်, အိၣ်တ့ၢ်ဒၣ်ထဲနနာ်က့တဘူးလီၤ. ဘီဒုဖဲန့ၣ်န့ၣ် ယတဲကစၢ်ယွၤဧၢ, ဆိၣ်ဂ့ၤကသံၣ်ဝဲအံၤလၢနစိနကမီၤ, ဖိသၣ်ဝဲအံၤ မ့ၢ်အီလီၤဒီးကဘျါက့ၤနီၤ. ဖဲန့ၣ်န့ၣ် ယတဲဒ်န့ၣ်အဆၢကတီၢ်ဝံၤန့ၣ် ပဒုးအီလီၤလီၤ. ပဒုးအီလီၤဝံၤန့ၣ် ဖဲလၢအဝဲအီကသံၣ်ဝဲဝံၤန့ၣ် မံဘၣ်အသးတုၤလၢမုၢ်ဝါထီၣ်ဂ့ၤဂ့ၤဘၣ်ဘၣ်လီၤ. ဒီးဖဲန့ၣ်န့ၣ်နီၤ မုၢ်ဝါထီၣ်ဝံၤန့ၣ် ယတဲအပၢ် အအံၤခီဖျိလၢတၢ်ထုကဖၣ်အဃိသတးန့ၣ် အန့ၣ် ပဖိအံၤဘျါက့ၤလီၤနီၤ. ဘီန့ၣ် အဝဲန့ၣ်တဲဝဲဒၣ် သးတဲ အန့ၣ် ကစၢ်ယွၤဧၢ, နအိၣ်လၢနနာ်က့တဘူး, နနာ်က့အပလါအပူၤလီၤ. အဃိသတးန့ၣ်ဒီး ပထံၣ်ဘၣ်က့ၤ ပမ့ၢ်လဲၤခီဖျိဘၣ်တၢ်ကီတၢ်ခဲဒ်လဲၣ်ဘၣ်ဆၣ်သနာ်က့န့ၣ် ဖဲလၢကစၢ်ယွၤအိၣ်ဒီးပှၤအဆၢကတီၢ်န့ၣ် ပသ့ၣ်ညါလၢ ပတၢ်လဲၤခီဖျိသ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်. ပလဲၤခီဖျိအီၤန့ၢ်သ့ ခီဖျိလၢကစၢ်ယွၤအဂံၢ်အဘါန့ၣ်လီၤ. ဒီးဖဲပူၤကွံာ် စှၤ 7 အဆၢကတီၢ်န့ၣ် ယသရၣ်ဝဲလဲၤမၤတၢ်လၢနိဘိခံတၢ်အိၣ်ဖှိၣ်, ဘီဒုဖဲန့ၣ်န့ၣ် အဝဲ ပဝဲဒီဖိမိၢ်ခံဂၤန့ၣ် ပတဲလၢပကလဲၤဟးကသူၣ်ဒီးပကလဲၤအိၣ်ကိးလီၤ. ဒီးဖဲန့ၣ်ပလဲၤအိၣ်ကိး ဒီးပလဲၤအိၣ်ကိးတနွံဘျဲၣ် အဆၢကတီၢ်ဖဲန့ၣ်န့ၣ် ဘၣ်တနံၤဘီန့ၣ် ဖိမုၣ်အဝဲမံ မံလၢမုၢ်ဆါခီဘီဒုန့ၣ် ပၢၢ်ထီၣ် ပၢၢ်ထီၣ်ဘီန့ၣ် ဟီၣ်လီၤ ဟီၣ်လၢတၢ်မနုၤအဂ့ၢ်လဲၣ် ပတသ့ၣ်ညါဘၣ်. ယစိာ်နာ်က့ဟီၣ် အပၢ်စိာ် အပၢ်စိာ်နာ်က့ဟီၣ်လီၤ. ဖဲန့ၣ်န့ၣ် ပတသ့ၣ်ညါဘၣ်. မုၢ်ဟါလီၤတဘီန့ၣ် ပစိာ်န့ၣ်ဟီၣ်လီၤ. ဘီဒုဖဲန့ၣ်န့ၣ် ပကွၢ်ဘီန့ၣ် အဝဲအတံၢ်လၢ်ခါန့ၣ် ညီၣ် ညီၣ်ပသ့ၣ်ဖးဒိၣ်ကံတလိၣ်လီၤ. ဘီန့ၣ် ပမၤတဘၣ်ဘၣ်. ဖဲန့ၣ် အဖံအဖု ဖ တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ကွၢ်ဆၢပှၤနာ်က့ မၤဝဲတဘၣ်ဘၣ်. အဃိဖဲန့ၣ် မုၢ်ဆ့ၣ်ထီၣ်ဝဲန့ၣ် ပပာ်လီၤပသးလၢပကဟဲက့ၤပၠးအီၤလၢတီအူလီၤ. ဒီးဖဲန့ၣ်န့ၣ် ပကိးထီၣ်ဝဲဒၣ်ကါ, ဒီးပဟဲက့ၤငါဝဲဒၣ်ကါ ဒီးပဟဲက့ၤ, ဒီးဖဲလၢပဟဲက့ၤဒိးပၠးအီၤဆၢကတီၢ်န့ၣ်နီၤ ကသံၣ်သရၣ်န့ၣ် အန့ၣ်ဖီၣ်ကွၢ်လီၤတဲဝဲဒၣ်ဒီး နကဘၣ်ဒိကွၢ်, နကဘၣ်ဒိကွၢ်ဒၢ်မး, ဝံၤန့ၣ် ပဒိကွၢ်, ပဒိကွၢ်ဆၢကတီၢ်န့ၣ်နီၤ အဝဲအတံၢ်လၢ်ပူၤန့ၣ် အချံအိၣ်ဝဲဒၣ်တလိၣ်, ဝံၤန့ၣ်ဖဲန့ၣ် ကသံၣ်သရၣ်ဟ့ၣ်လီၤပှၤကသံၣ်ဒီးပဟဲက့ၤဒီအီၤလီၤ. ဘၣ်ဆၣ်သနာ်က့န့ၣ် တသီခံသီအတီၢ်ပူၤန့ၣ် အဝဲတဘျါက့ၤဘၣ်ဟီၣ်လီၤ, တၢ်ကိၢ်ထီၣ်ကိးမုၢ်နၤကိးမုၢ်နၤလီၤ. ဝံၤဖဲန့ၣ် ပလဲၤပၠးက့ၤအီၤဒီးလၢကသံၣ်သရၣ်, ပလဲၤပၠးက့ၤအီၤဒီးလၢကသံၣ်သရၣ် ဖဲန့ၣ်အဆၢကတီၢ်န့ၣ်နီၤ အန့ၣ် ပှၤက့ၤဒိကွၢ်ဒီးတဘျီန့ၣ် အဝဲအဖျၢၣ်ဝဲန့ၣ်ကဲထီၣ်ဝဲဒၣ်လၢအဖံ, အဃိသတးန့ၣ် အဝဲကဘၣ်ကွဲးဝဲဒၣ်လီၤ. ဖဲန့ၣ်န့ၣ် ပပျံၤတၢ်ပဘၣ်ယိၣ်တၢ်လီၤနီၤ, ဖိသၣ်ဆံးဆံးဖိကဘၣ်ကွဲးအသးလီၤနီၤ, လဲၤခီဖျိဒၣ်န့ၣ် ကီခဲဒိၣ်မးလီၤ. ဘၣ်ဆၣ်သနာ်က့န့ၣ် ယထံၣ်ဘၣ်တမံၤလၢယဖိမုၣ်တဂၤအံၤန့ၣ် ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ်လီၤလီၤဆီဆီလီၤ. အဝဲ အန့ၣ် ပပူၤလီၢ်မ့ၢ်အိၣ်တဆဲးဖိန့ၣ် ဆါပသ့လီၤ. အဝဲန့ၣ်နီၤ မ့ၢ်ပှၤလၢအတူၢ်တၢ်န့ၢ်တူၢ်တၢ်သ့ ခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ်, ဘၣ်မနုၤသးလၢအပူၤလီၢ်ဖးဒိၣ်ပှဲၤန့ၣ် အဝဲတဟီၣ်တကူကစွါဘၣ် ဖဲဒၣ်လၢအနးဆၢကတီၢ်မးဟီၣ်လီၤ. ဒီးဖဲန့ၣ်န့ၣ်နီၤ ပကတဲလၢ အကဖုၣ်ကတၢၢ်န့ၣ် အဝဲကွဲးဘၣ်အသး, ကွဲးဘၣ်အသးဂ့ၤဘၣ်ဘၣ်လီၤနီၤ. ဒီးတုၤလၢဟဲက့ၤထီၣ်လၢ ခွဲးကါဆၢကတီၢ်န့ၣ် အဝဲဂဲၤလိာ်ကွဲ ဒီးသူၣ်ခုသးခုလီၤ. အန့ၣ် ပမ့ၢ်ကွၢ်ပူၤလီၢ်အတံၢ်လၢ်န့ၣ် အတၢ်လီၤအဲၣ်ဖးလဲၢ်နၤ, ဘၣ်ဆၣ်သနာ်က့န့ၣ် အဝဲအိၣ်ဒီးတၢ်သူၣ်ခုသးခု လိာ်ခိၣ်လိာ်ကွဲ အိၣ်ဒီးတၢ်နံၤကမှံ ပထံၣ်ဘၣ်အီၤစ့ၢ်ကီးန့ၣ်လီၤ. အဝဲအံၤ ယပလၢၢ်ဘၣ်စ့ၢ်ကီးလၢကစၢ်ယွၤအဝဲဟ့ၣ်ဂံၢ်ဟ့ၣ်ဘါခူသူၣ်ဝဲဒၣ်ယဖိမုၣ်, မ့မ့ၢ်ပှၤဆံးဆံးဖိအနီၢ်ဆံးဆံးဖိဘၣ်ဆၣ် တၢ်ဆူးတၢ်ဆါမ့ၢ်တကြၢးမ့ၢ်တကၢကီၢ်ဒီးဘၣ်ဆၣ်သနာ်က့န့ၣ် အဝဲတူၢ်ဝဲန့ၢ် ခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ်စ့ၢ်ကီးန့ၣ်လီၤ. လၢအဝဲထီၣ်တၢ်ဆါဟံၣ်အပူၤစ့ၢ်ကီးန့ၣ် ပတၢ်ကီတၢ်ခဲအိၣ်ဝဲ, ဘၣ်မနုၤသးလဲၣ်န့ၣ် ယတဲဖျါရှဲရှဲလီၤ. တၢ်ကီတၢ်ခဲအိၣ်လၢကျိၣ်စ့လီၤ. ပကျိၣ်ပစ့တလၢတပှဲၤဘၣ်. ဘၣ်ဆၣ်သနာ်က့လီၤန့ၣ် ကစၢ်ယွၤကတဲာ်ကတီၤတၢ်, တၢ်မၤဘူၣ်မၤတီၢ်သ့ၣ်တဖၣ်, တၢ်ထုကဖၣ်သ့ၣ်တဖၣ်လၢအဝဲအဂီၢ်န့ၣ် တီၢ်ထီၣ်ဝဲလၢပှဲၤဝဲအဃိသတးန့ၣ်နီၤ, ခဲနံၣ်န့ၣ် အဝဲအတၢ်ဆူးတၢ်ဆါန့ၣ် ဘျါထီၣ်က့ၤဝဲလံ. ဘၣ်ဆၣ်သနာ်က့န့ၣ် တလၢတပှဲၤဒံးဘၣ်. အဝဲတနံၤတဘျီန့ၣ် ကဘၣ်လဲၤထၢနုာ်ဝဲဒၣ်ကသံၣ်, ကဘၣ်လဲၤထၢနုာ်ဝဲဒၣ်အပူၤလီၢ်လၢတၢ်ဆါဟံၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယနၢ်ဟူစ့ၢ်ကီးလၢဖဲအံၤစ့ၢ်ကီးန့ၣ် သ့ၣ်နီၣ်ဝဲဒၣ် ပဖိဆံးဖိတဂၤလၢတၢ်ထုကဖၣ်အဃိသတးန့ၣ်ဒီး ခီဖျိလၢသုတၢ်ထုကဖၣ်စိအကမီၤအဃိသတးန့ၣ်နီၤ, ထံၣ်ဘၣ်လၢဖိသၣ်တဂၤအံၤစ့ၢ်ကီး အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ် ပပလၢၢ်ဘၣ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်ကတဲာ်ကတီၤလၢပဂီၢ်အိၣ်တဂၤတမံၤတဂၤတမံၤလီၤ. ယနီၢ်ကစၢ်ဒၣ်ယဲစ့ၢ်ကီးန့ၣ်ဒီး ဖဲလၢယကွၢ်ဆိကမိၣ်က့ၤယတၢ်အိၣ်မူတကတီၢ်ဘၣ်တကတီၢ်န့ၣ် မ့ၢ်ဒၣ်ထဲကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤလၢအဘၣ်ယၤတဖၣ်အဃိသတးန့ၣ်ဒီး ယတစံးဘျုးအီၤန့ၣ်ယအိၣ်တသ့ဘၣ်. ယတဟဲဒီး ဟဲဒီးတဲဖျါထီၣ်ဘၣ်ကစၢ်ယွၤအဘျုးအဖှိၣ်န့ၣ်နီၤ, လီၤဂာ်လၢ ယကွ့အိၣ်စ့ၢ်န့ၣ်လီၤ. အဃိသတးန့ၣ်ဒီး တဂီၤညါအံၤ သးခုစံးဘျုးစံးထီၣ်ပတြၢၤဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ယၤတၢ်ခွဲးတၢ်ယာ် လၢယဟဲဒီးတဲဖျါထီၣ်ဘၣ်အတၢ်မၤဂ့ၤသ့ၣ်တဖၣ် လီၤလိၢ်လီၤလးလၢယဂီၢ်ဒိၣ်မးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ထါစံးထီၣ် ထါသးဝံၣ်လၢပသးဝံၣ်အီၤ ယွၤအဘျုးအဖှိၣ်န့ၣ်လၢပဂီၢ်ဆံးဒိၣ်လဲၣ်န့ၣ် ပတဲတသ့ဘၣ်နီၤ. အဃိသတးန့ၣ်ဒီး လံာ်ထါစံးထီၣ်ပတြၢၤ 107 အဆၢဖိ 21, 22 လၢအမ့ၢ်ဝဲဒၣ် မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. ဒီးမ်အလုၢ်တၢ်လုၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်တဖၣ်ဒီးတၢ်သူၣ်ဖှံသးညီတက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်လၢဒိကနၣ်တၢ်ကိးဂၤဒဲးန့ၣ်တက့ၢ်. တၢ်ဘျုး ပစံးဘျုးက့ၤပပုၢ်ဒ့မုၣ်သရၣ်မုၣ်လီၤ. အဝဲဂီၤကတီၢ်အံၤန့ၣ် အဝဲတဲဘၣ်ပျၢ်န့ၢ်က့ၤပှၤလၢအတၢ်အုၣ်သးအတၢ်လဲၤခီဖျိ ပနာ်အီၤ, ဒီးယနာ်စ့ၢ်ကီးလၢကကဲထီၣ်က့ၤသးတၢ်ဂံၢ်တၢ်ဘါလၢပှဲၤယွၤအပှၤဂီၢ်မုၢ်ကိးဒံကနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤန့ၣ် ပကလဲၤသကိးလၢတၢ်ထၢဖှိၣ်, ဘၣ်ဃးဒီးတၢ်ထၢဖှိၣ်အကတီၢ်န့ၣ် တၢ်သးဝံၣ်န့ၣ်ကမ့ၢ်ဝဲဒၣ် ကီၢ်လံာ်စီဆှံကၠိကၠိဖိလီၢ်လံၤန့ၣ်လီၤ. ခဲအံၤန့ၣ် ပှၤလၢကလုၢ်ထီၣ်န့ၢ်ပှၤတၢ်သးဝံၣ်လၢအမ့ၢ်ဝဲဒၣ် ပသရၣ်မုၣ်စၢ်ဘျုးဖီန့ၣ်လီၤ. ပျံၤလီၤသကိးတၢ်မၤဘူၣ်, စံးဘျုးက့ၤနၤလီၤပၢ်ဧၢ, လၢပတၢ်အိၣ်မူအပူၤ နအဲၣ်ပှၤ နဆိၣ်ဂ့ၤပှၤ နလုၢ်အီၣ်လုၢ်အီပှၤ ဒီးနဟ့ၣ်ပှၤတၢ်အါမးန့ၣ်လီၤ. အကျါတမံၤန့ၣ် ပှၤကျိၣ်ဖိစ့ဖိလၢပကသူလၢ်လၢပသးသမူတၢ်လဲၤဆူညါအဂီၢ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဟဲဆူကစၢ်သးဘိယွၤအဂီၤထံး, ပတဟဲထဲဆူယၤခီဘၣ်, ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိတဆံတက့ၢ်န့ၣ်လီၤ. ပတၢ်မၤဘူၣ်ဖိအံၤ မ့ၢ်ဆံးမ့ၢ်စှၤ မ့ၢ်ဟဲလၢကျဲအဘိဘၣ်ဆၣ်သနာ်က့ ကစၢ်သးဘိယွၤကသ့ဝါမၤကဆှီအီၤ သူလၢ်လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၢ်ထီအဂီၢ်န့ၣ်တက့ၢ်. ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးဒံး စုဖိလဲတၢ်ကိးခီဒဲး ကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးနီၢ်သးကိးဂၤဒဲးန့ၣ်တက့ၢ်. ဆိၣ်ဂ့ၤတၢ်ဟ့ၣ်ဆိၣ်ပှဲၤကိးဂၤဒဲးန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မူ ပဃ့နၤဒီးပလုၢ်ထီၣ်သကိးပတၢ်မၤဘူၣ်ဆူနအိၣ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပစံးဘျုးက့ၤကီၢ်စီထံ လံာ်စီဆှံကၠိဖိလီၢ်လံၤ ဒီးသရၣ်သမါတနီၤလၢတၢ်အဲၣ်န့ၢ်ပှၤတၢ်သးဝံၣ်လၢအမုာ်ဒိၣ်မးအဃိသတးန့ၣ်လီၤ. ခဲအံၤပကလဲၤလၢတၢ်ဘူၣ်ဘၣ်သ့ၣ်ညါ ဒီးတရံးခီတၢ်တဲဖျါတၢ်ထုကဖၣ်အဂ့ၢ် ယဆိကမိၣ်လၢယမ့ၢ်တဲလၢမဆါခီသ့ကစီဒီဘၣ်ဆၣ် ပဒီပုၢ်ဝဲၢ်တနီၤဒ်တမ့ၢ်လၢမဆါခီအဝဲသ့ၣ်တဖၣ်ကဟဲဘါယွၤကအိၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤယအဲၣ်ဒိးဖးထီၣ်ဝဲဒၣ်အဆိကတၢၢ် ပဖိသၢဂၤ လၢဘၣ်တၢ်ဆှၢလီၤအီၤ လၢအပူၤကွံာ်တနွံဒ်တဂၤ ဘၣ်ဆၣ်လၢခံကၠိထံၣ်ဝဲဒၣ်လၢတၢ်အလိၣ်အဃိသတးန့ၣ် အဝဲသ့ၣ်သၢဂၤကမၤသကိးတၢ်အဂီၢ်န့ၣ် အဲၣ်ဒိးဖးဖျါထီၣ်ဝဲဒၣ်လံာ်လၢဟဲခီဖျိသးလၢ ကီၢ်စီထံ ကညီဘျၢထံလံာ်စီဆှံကၠိ ရွှေကျင်နှစ်ခြင်းခရစ်ယာန်ကျမ်းစာ ကျမ်းစာသင်ကျောင်း ဆီထံသီခရစ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်ဒီးပှၤမၤသကိးတၢ်ကိးဂၤ, တၢ်ဆှၢလီၤကၠိဖိသၢဂၤ လၢကမၤလိမၤဒိးတၢ်လၢတၢ်အိၣ်ဖှိၣ်အပူၤ, မ်ယွၤအတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသရၣ်ဒိၣ်ဒီးပှၤမၤသကိးတၢ်ခိၣ်နၢ်သရၣ်သမါကိးဂၤဒဲး, တၢ်အိၣ်ဖှိၣ်ဖိကိးဂၤဒဲးတက့ၢ်. ဒ်ကီၢ်ဆီထံလံာ်စီဆှံကၠိ အိၣ်ဒီးတၢ်ရဲၣ်တၢ်ကျဲၤလၢ ပှၤခံနံၣ်ဖိတနံၣ်, ပှၤခံနံၣ်တနံၣ်ကၠိဖိတဖၣ် ကအိၣ်ဒီးတၢ်မၤလိမၤလ့ၤ သ့အသးအသိး ပဆှၢလီၤကၠိဖိသၢဂၤ လၢကလဲၤမၤလိသ့အသးဆူသုတၢ်အိၣ်ဖှိၣ်န့ၣ်လီၤ. သးခုဒီးစံးဘျုးဘၣ်သုဒိၣ်မး လၢသုကတူၢ်လိာ်အီၤလီၤ. ဟံးစုနဲၣ်ကျဲအီၤန့ၣ်လီၤ. ကၠိဖိသၢဂၤအမံၤ, တၢမ့ၢ်ဝဲဒၣ် စီၤစါရၣ်စီ လၢအမ့ၢ်ဝဲဒၣ် LTH2, ဒ်န့ၣ်အသိး ပသရၣ်ခံဂၤတဂၤန့ၣ် မ့ၢ်ဝဲဒၣ် စီၤမ့ၣ်စံၣ်စ့ CTX2, သၢတဂၤန့ၣ် မ့ၢ်ဝဲဒၣ်စီၤယုၢ်ဒုစ့ CTS2 န့ၣ်လီၤ. အဃိန့ၣ် အဝဲသ့ၣ်သၢဂၤစ့ၢ်ကီးအိၣ်လၢပသိးပကျါ, အဃိန့ၣ် ပဒုးသ့ၣ်ညါစ့ၢ်ကီးအီၤ, မၤကတနံၤ ပလဲၤလၢဟံၣ်တၢ်ဘါတဖျၢၣ် ယပိာ်ရခံဒီးသရၣ် Cyrus န့ၣ် တဲဝဲဒၣ် အီ သရၣ်ဖိတဂၤလၢဟဲလီၤတၢ်သိၣ်လိစ့ၢ်ဒီး ယဆိကမိၣ် ပဝဲတနီၤနီၤစ့ၢ်ကီး ပကြၢးသ့ၣ်ညါစ့ၢ်ကီးအိၣ်ဒံးခံဂၤ လၢအမ့ၢ်ဒၣ် သရၣ်ယုၢ်ဒုစ့ ဒီးသရၣ်မ့ၣ်စံၣ်သ့ၣ်တဖၣ်စ့ၢ်ကီး ပဃ့ကညးလၢအဝဲသ့ၣ်သၢဂၤ ကဟဲထီၣ်လၢပမဲာ်ညါ လၢပကဒုးသ့ၣ်ညါစ့ၢ်ကီး တနံၤအံၤ အဝဲသ့ၣ်ကဟဲလီၤတၢ်သိၣ်လိ 6 လါ, ဒီးသးဘူၣ်ဘၣ်သ့ၣ်ညါစ့ၢ်ကီး ထံဂၤကီၢ်ဂၤပှၤလၢအမၤစၢၤကၠိဖိသ့ၣ်တဖၣ်အံၤန့ၣ်လီၤ. မၤကသရၣ် Cyrus အုၣ်သးဒီးတဲဝဲဒၣ် သးထီၣ်လံာ်စီဆှံကၠိပှၤတနာ်ဘၣ်, ဒီးအယိာ်ဒုးလီၤနာ်ကစီဒီး ဘၣ်ဆၣ်ပှၤတနာ်န့ၣ် မ့ၢ်လီၤတၢ်သိၣ်လိန့ၣ်ပှၤတနာ်, ပှၤအဂၤကၠိန့ၣ်ထီၣ်ဒံးဆဲး အဝဲသ့ၣ်ကၠိပျၢ်, ဒီးပှၤဂၤလီၤတၢ်သိၣ်လိ 3 လါ အဝဲသ့ၣ်လီၤ 6 လါအဃိသတးန့ၣ် အဲၣ်ဒိးတဲနၢ်ပၢၢ်က့ၤဒံးလီၤ. ပဝဲပကီၢ်ဆီထံန့ၣ် ပှၤထီၣ်ဒၣ်လံာ်စီဆှံကၠိလၢတၢ်အိၣ်သးမံဂ့ၤလီၤ. ဒီးမၤထီၣ်လံာ်စီဆှံကၠိလၢမံစဲးအသိးန့ၣ် ပှၤထီၣ်ဒ်သိးပှၤဂၤတန့ၢ်ဘၣ်. မ့ၣ်အူတဟဲအိၣ် 7 လါလံအဃိန့ၣ် ပှၤဘၣ်မီမံစဲး ဒီးအဝဲသ့ၣ်တဖၣ် ဟ့ၣ်ဝဲဒၣ်တၢ်မၤလိ 3 လါ, မ့မ့ၢ်အန့ၣ် 6 လါန့ၣ် မ့ၢ်ဝဲဒၣ် practical အဃိန့ၣ် ခံ 6 န့ၣ် ပျၢ်သးလံ. အဃိပဝဲခရံာ်တၢ်အိၣ်ဖှိၣ်လၢအမ့ၢ်ဒၣ် ပတူၢ်လိာ်ဘၣ်ကၠိဖိသၢဂၤလၢကဟဲမၤလိတၢ် ဒီးကဟဲဟ့ၣ်ခီဟ့ၣ်နီၤစ့ၢ်ကီးတၢ် ဒီးခဲအံၤမ့မ့ၢ် အဂီၢ်ဖျါကစီဒီး န focus န့ၢ်အဝဲသ့ၣ်သၢဂၤဟီ, န focus န့ၢ်အဝဲသ့ၣ်သၢဂၤစ့ၢ်ကီး တၢတဂၤဒီးမ့ၢ်ဝဲဒၣ် ပပဒ့ခွါ Cyrus ဒီး အခဲအံၤအဝဲဒၣ်ဟဲတုၤဆိ ဒီးအဝဲဒၣ်ကက့ၤလၢ အတၢ်အိၣ်ဖှိၣ်လၢကယၤကီၢ်စ့ၢ်ကီး အဆင်တပြေဘၣ်အဃိသတးန့ၣ် အဝဲဒၣ်အိၣ်ဖဲအံၤ လၢကၠိကရၢၢ်ဖဲအံၤ, ဒီးအခဲအံၤအဝဲဒၣ်ကွၢ်ထွဲဒၣ်ပဒီပုၢ်ဝဲၢ်လၢ ဃ့ၢ်မှံဟးဖျိးသ့ၣ်တဖၣ်လၢဟဲအိၣ်ကဒုဒီးပှၤလၢမ့ၢ်ပထံဖိကီၢ်ဖိ လၢဟဲအိၣ်ကဒုဝဲဒ်ပာ်လီၤပသးလၢမ့ၢ်ဒၣ်ကီၢ်တၢ်အိၣ်ဖှိၣ်ဖိဒ်သိးသိးလီၤအဃိန့ၣ် အဝဲကွၢ်ထွဲဒၣ်ဟါခီတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒီးတကးဒံးဘၣ် စးထီၣ်မဟါကဲဝဲသ့ၣ်စးထီၣ်ဒီးနုာ်လီၤသိၣ်လိတၢ်လၢ အန့ၣ် Saturday school ဝဲဒၣ် Sunday school တအိၣ် တၢ်ဆၢကတီၢ်တအိၣ်မးလၢ Saturday ဒီးအဝဲသ့ၣ်တဖၣ် ကကမၤသကိးတၢ်ဒီးပှၤလၢသနၢၣ်အါမးဒ်န့ၣ်လီၤ. ဒ်န့ၣ်အသိးပဒ့ခွါလၢ UDC အဝဲဒ်ပထံၣ်ဝဲဒၣ် မၤကတၢ်ဒုၣ်တၢ်အီၤဒီးအဝဲဒၣ် သိၣ်လိပှၤတၢ်သးဝံၣ်အကံကဲလီၤ. ဒီးကစၢ်တမၤဘူးနီတဘျီတၢ်သးဝံၣ် တနၢ်ဟူဘူးနီတဘျီတဲက့ၤပဂဲၤဆၢထၢၣ်သးဝံၣ်, နတနၢ်ဟူဘူးနီတဘျီနကဂဲၤဆၢထၢၣ်သးဝံၣ်ဒ်လဲၣ်. ဒီးမ့ၢ်သိၣ်လိနၤမ့ၢ်ဘၣ်မး မ့ၢ်ဆ့ၣ်နီၤမး မ့ၢ်ဘၣ်မးဆၢထၢၣ်အဆံးပံၤမး နာ်က့လၢတဲဒၣ်သးမၤဆိကတၢၢ်တဘျီဒီးမ့ၢ် ဒီးယတဲ praise and worship ဒ်ဆၢထၢၣ်သးဝံၣ်ဘူးလၢအသးဝံၣ်တဘၣ်က့ၤဘျီဆိကတၢၢ်လီၤ. နာ်က့ပစံးဘျုးဘၣ်ဒိၣ်မးအဝဲဒၣ် အခဲအံၤတနံၤအံၤအဝဲကလီၤစ့ၢ်ကီးတၢ်သိၣ်လိဖဲအံၤ အဝဲဒၣ်ဘၣ်ဃးဒီးတၢ်သူၣ်သးဆၢဒ်ကစၢ်ယွၤဟ့ၣ်သါဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဃိန့ၣ်လၢတၢ်အလိၣ်ပထံၣ်ဘၣ်လၢ ခဲကနံၣ်သုကထံၣ်ဘၣ်အီၤ အဝဲသ့ၣ်တဖၣ်တၢ်မၤသကိးတၢ်အါန့ၢ်ဒံးအလီၢ်န့ၣ်လီၤ. ပတိာ်ပာ်စ့ၢ်ကီး လၢလါ December န့ၣ် အဝဲသ့ၣ်သၢဂၤကမၤသကိးဝဲဒၣ် ကမၤဝဲဒၣ်တၢ်ရဲၣ်တၢ်ကျဲၤတခါခါ လၢမ့ၢ်ဝဲဒၣ် ကမၤဒီးတၢ်မနုၤလဲၣ်တဲဒီးဘါထုကဖၣ်ဆိဃာ်လၢအဝဲသ့ၣ်တဖၣ်အဂီၢ်လီၤ. အဂ့ၢ်ဒ်လဲၣ် မ့ၢ်ဒံးဒၣ်ပှၤခံနံၣ်ကၠိဖိသ့ၣ်တဖၣ်အဃိသတးန့ၣ်လီၤ. ဝံၤတကွၢ်မ့ၢ်စံး အဝဲဒ်ပထံၣ်ဘၣ်လီၤ. အဃိန့ၣ် ယဲယတိာ်ပာ်တၢ်ဃုလါအတီၢ်ပူၤဒ်ယအဲၣ်ဒိးနၢ်ဟူစ့ၢ်ကီးသရၣ်မ့ၢ်စံးတၢ်အုၣ်သး ယတကတိၤဃုာ်တၢ်ဒီးနီတဘျီ ကတိၤတၢ်ဒီးယၤဒီးယတနၢ်ဟူ မ့ၢ်ကတိၤဖိယတနၢ်ဟူနီၤ. အဃိသတးန့ၣ် အဝဲကတိၤတၢ်စှၤဒိၣ်မး အဝဲဒၣ်ဒ်မ့ၢ်ပှၤတဂၤလၢ အဟ့ၣ်မၤလၤကပီၤကစၢ်လၢတၢ်လၢ်လီၤ. အဃိသ့ၣ်သၢဂၤန့ၣ် ပာ်လီၤအသး လၢတၢ်ရဲၣ်တၢ်ကျဲၤလၢအဝဲသ့ၣ်ဟဲလီၤတၢ်သိၣ်လိကျါန့ၣ် ကဘၣ်တဲာ်ထီၣ်တၢ်ရဲၣ်တၢ်ကျဲၤတခါန့ၣ် ပဟ့ၣ်အီၤတၢ်ဆၢကတီၢ် 5 လါ မ့တမ့ၢ် 6 လါ လၢ December ခဲကနံၣ် အဝဲသ့ၣ်ကပာ်ဖျါထီၣ်က့ၤဝဲဒၣ် တၢ်ရဲၣ်တၢ်ကျဲၤတခါလၢမုၢ်ထူၣ်တၢ်ဘါတၢ်ဘါဖးဒိၣ်ဒ်န့ၣ် မ့ၢ်အဝဲသ့ၣ်ကမၤတၢ်မနုၤလဲၣ် နာ်က့ဆိကမိၣ် အဝဲသ့ၣ်ဒ်မ့ၢ်သးစၢ်သ့ၣ်တဖၣ်အသိး ဘၣ်သ့ၣ်ကမ့ၢ်ဝဲဒၣ် cantata မ့တမ့ၢ်ကမ့ၢ်ဝဲဒၣ် အန့ၣ် praise and worship မ့တမ့ၢ်တခါခါ တခါခါဒ်အဝဲသ့ၣ် ယဆိကမိၣ်ကမၤဝဲဒၣ် ဒီးဖဲန့ၣ်ဘျီမး ပကဘၣ်ကွဲက့ၤဝဲသ့ၣ်ကၠိခိၣ်ကၠိနၢ်သ့ၣ်တဖၣ် ဒ်သိးကဟဲကွၢ် အဝဲသ့ၣ်တၢ်မၤသကိးတၢ်န့ၣ်လီၤ. အဃိန့ၣ် ပစံးဘျုးဘၣ်အဝဲသ့ၣ်သၢဂၤဒိၣ်မး လၢအဝဲသ့ၣ်ကဟဲလီၤ ဒီးမၤသကိးတၢ်ဒီးပှၤ 6 လါ လၢတၢ်လီၢ်တၢ်သိၣ်လိလၢအမ့ၢ်ဝဲဒၣ် တၢ်စူၤခါဒီးတၢ်ဂိၢ်ခါ တုၤလၢအဝဲသ့ၣ်ကၠိထီၣ်န့ၣ်လီၤ. ပသးခုဒိၣ်မး ဒီးယဒုးဘၣ်သ့ၣ်ညါစ့ၢ်ကီး ဒ်ညါ ပဝဲခရံာ်တၢ်အိၣ်ဖှိၣ်ကွၢ်ဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ယတချုးဘိးဘၣ်သ့ၣ်ညါဒံးတၢ်ဒံးဘၣ်ဒီး ပအဲၣ်ဒိးစံးဘျုးက့ၤကစၢ်ယွၤဒိၣ်မးလီၤ. ပသရၣ်မုၣ်လၢအုၣ်သးမ့ၢ်ဂ့ၤ, တနံၤညါအံၤသရၣ်မုၣ်တဘျုးဂၤလၢအိၣ်လၢတၢ်မဲာ်ညါ, ပမ့ၢ်ထံဖိကီၢ်ဖိဒ်သိးသိးဘၣ်ဆၣ် ကမ့ၢ်ဒၣ်ပတၢ်ဃုသ့ၣ်ညါစှၤလီၤ. ပတသ့ၣ်ညါခဲလၢာ်ခဲဆ့ဒံးဘၣ်. အဃိန့ၣ် တဂီၤညါအံၤလၢတၢ်အိၣ်သးအဃိ မ့ၢ်တဘိးဘၣ်သ့ၣ်ညါ မ့ၢ်တဒုးသ့ၣ်ညါဒံးပှၤဘၣ်ဆၣ် ကမၤဆါက့ၤဒ်ပဝဲသ့ၣ်တဖၣ် ပကသ့ၣ်ညါဘၣ်အဝဲသ့ၣ်တဖၣ်လၢအမံၤ ဒီးအဝဲသ့ၣ်တဖၣ်အတၢ်အိၣ်တၢ်ဆိးဒီးတၢ်ဖံးတၢ်မၤလီၤ. ပမ့ၢ်ဒၣ်ထံဖိကီၢ်ဖိဒ်သိးသိး လၢပကမၤသကိးတၢ်လီၤဆီဒၣ်တၢ် တနံၤအံၤမ့ၢ်ဒၣ်ကီၢ်စီထံးလံာ်စီဆှံကၠိဖိအမုၢ်နံၤလီၤ. အဃိသတးန့ၣ် မုၢ်ကၢၢ်ဒ်ပတဘိးဘၣ်သ့ၣ်ညါဘၣ်ဘၣ်, ပအဲၣ်ဒိးဘိးဘၣ်သ့ၣ်ညါက့ၤခဲန့ၣ်လီၤ. တနံၤညါအံၤတၢ်မၤဘူၣ်, တနွံညါအံၤတၢ်မၤဘူၣ် စးထီၣ်လၢမုၢ် 3 နံၤမၤကၢၢ်, ဒီးတနွံညါအံၤတၢ်မၤဘူၣ်စးထီၣ်လၢဂီၤခီ မုၢ်ဆါခီ ဟါခီ တုၤလၢတၢ်မၤဘူၣ်ကီကတီၢ်ဒဲး ပတိာ်ပာ်ဝဲဒၣ်လၢ မိၢ်လံာ်စီဆှံကၠိအံၤအဂီၢ်န့ၣ်လီၤ. အဂ့ၢ်ဒ်လဲၣ်, အဝဲသ့ၣ်တဖၣ် တၢ်ကီတၢ်ခဲအိၣ်ဝဲဒၣ် ကဘၣ်ထီၣ်ဝဲဒၣ်လံာ်စီဆှံကၠိမ့ၣ်အူထဲဘၣ်အဃိ အဝဲသ့ၣ်ကဘၣ်မၤဝဲဒၣ် internet သ့ၣ်တဖၣ်ခဲလၢာ်ဒီးမံစဲး, ဒီးတကးဒံးဘၣ်တၢ်လဲၤထီၣ်က့ၤလီၤကီခဲအဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပတိာ်ပာ်လၢပဝဲသ့ၣ်တဖၣ် ပကမၤဘူၣ်မၤတီၣ်တၢ်မၤဘူၣ် ကိးဘျီဒဲးဒ်တဘၣ်လီၤ. ဘၣ်ဆၣ်က့ တၢ်မၤဘူၣ်ကိးကတီၢ်ဒဲးလၢအန့ၣ်န့ၣ် ပကဟ့ၣ်မၤဘူၣ်ဝဲဒၣ်လၢလံာ်စီဆှံကၠိ လၢအမ့ၢ်ဒၣ်ကီၢ်စီထံးလံာ်စီဆှံကၠိအမုၢ်နံၤန့ၣ်လီၤ. အဃိပဝဲဒီပုၢ်ဝဲၢ်သ့ၣ်တဖၣ်လၢနၢ်ဟူကၠိဖိလီၢ်လံၤလၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး မ့ၢ်စ့ၢ်ကီးတနံၤညါအံၤ ကီၢ်စီထံးလံာ်စီဆှံကၠိအမုၢ်နံၤအဃိန့ၣ် မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဘါထုကဖၣ်လီၤဆီဒၣ်တၢ် တနံၤညါအံၤ ပမ့ၢ်မၤအဲၣ်စ့လၢမ့ၢ်ဒၣ်ပတံၤသ့ၣ်ခိၣ် သးဝးအမါဝဲဒၣ်ဂီၤခီ 6 နၣ်ရံၣ် လဲၤလၢန့ၣ်ပၠံၤဒီး အဝဲဒၣ်န့ၣ် အကဖုဆါ မ့တမ့ၢ်အဖုဆါ အိၣ်ဝဲဒၣ်တသ့ဘၣ် ဒီးတကးအဖုန့ၣ်ဟး ဒီးတခါန့ၣ်အဲၣ်ဒိးဘှီအဃိသတးန့ၣ် တနံၤညါအံၤအဝဲဒၣ်ဘၣ်လဲၤဒိကွၢ်ဒၣ်တၢ်မၤအဃိ ပသ့ၣ်နီၣ်ဘါထုကဖၣ် လၢမၤအဲၣ်စ့ လၢတနံၤညါအံၤအတၢ်လဲၤဒိးပၠးကူစါအသးလၢန့ၣ်ပၠံၤဒီးန့ၣ်စ့ၢ်ကီးလၢအထူကုာ်လၢဘၣ်ဃးဒီးတၢ်ဒိကွၢ်ဝဲဒၣ် အဝဲဒၣ်ဟဲဖၢအပှံာ်ကျိၤသ့ၣ်တဖၣ်လၢတၢ်မၤန့ၣ် မ့ၢ်ပကသ့ၣ်နီၣ်ဘါထုကဖၣ်လီၤ. တၢ်ထုကဖၣ်အဂၤသ့ၣ်တဖၣ်ဒ်ယဆိသုကသ့ၣ်ညါအါန့ၢ်ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပသးခု လၢတနံၤညါအံၤ ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပထံၣ်ဘၣ်ဝဲဒၣ် ပကၠိဖိလီၢ်လံၤတကးဒံးဘၣ် ကီၢ်နၣ်ရံၣ်သဃဲၤ ပထံၣ်ဘၣ်စ့ၢ်ကီးဒၣ် ကီၢ်ခိၣ်ကီၢ်နၢ်တဘျုးဂၤလၢကမၤစၢ်ကမၤသကိးတၢ် လၢပကွဲမုာ်ဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် ကဟဲဒီး ဘူၣ်သကိးဘါသကိးတၢ်ဒီးယွၤဒီးပကွဲမုာ်ဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting ပူၤလၢ Facebook Live Stream လၢ YouTube သ့ၣ်တဖၣ် ကိးဒံနီၢ်ဂၤဒဲး လၢသုကဘူၣ်သကိးဘါသကိးယွၤ ဒီးပကနၢ်ဟူဘၣ်ဒံးတၢ်စံးထီၣ်ပတြၢၤသ့ၣ်တဖၣ်န့ၣ် မ့ၢ်တၢ်စံးဘျုး မ့ၢ်တၢ်ဒုးသ့ၣ်ညါ ဒီးမ့ၢ်စ့ၢ်ကီးတၢ်ထုကဖၣ်အဂ့ၢ် လၢပဝဲသ့ၣ်တဖၣ်ပာ်ဖျါထီၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤတနံၤအံၤမိၢ်ကၠိစီဆှံ ဒီးတနံၤအံၤခိၣ်နၢ်သ့ၣ်တဖၣ်လၢဟဲဒီး ဟံးန့ၢ်တၢ်ရဲၣ်တၢ်ကျဲၤဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပပၢ်သရၣ်ဒိၣ်လၢတၢ်ဘိးဘၣ်သ့ၣ်ညါ တရံးဃီတၢ်ဒုးသ့ၣ်ညါက့ၤပှၤလၢပပုၢ်သၢဂၤ လၢကဘၣ်ဟဲမၤသကိးတၢ်လၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ လၢ 6 လါတၢ်ဘၣ်ထွဲအဖီခိၣ် အဝဲဒုးသ့ၣ်ညါပှၤလီၤတံၢ်လီၤဆဲးအဃိသတးန့ၣ် ပစံးဘျုးက့ၤ ပပၢ်သရၣ်ဒိၣ်ဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ် စီၤထံသီသးစၢ်မိၢ်ခရံာ်တၢ်အိၣ်ဖှိၣ်တၢ်သးဝံၣ် ပစံးဘျုးက့ၤ စီၤထံသီသးစၢ် ခရံာ်တၢ်အိၣ်ဖှိၣ်သ့ၣ်တဖၣ် သးနံၣ်ပှၤတၢ်သးဝံၣ်လၢအမုာ်ဒိၣ်မးအဃိသတးန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်လၢပှဲၤ, ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးပမိၢ်တၢ်အိၣ်ဖှိၣ်သရၣ်မုၣ်လၢဖီဒ့ၣ်ညါထၣ် ကဆှၢပှၤလၢတၢ်ထုကဖၣ်လၢပှဲၤန့ၣ်လီၤ. ပဃ့ဘါထုကဖၣ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤ, လၢပှဲၤဒီးအစိအကမီၤသ့တၢ်ခဲလၢာ် ပပၢ်သးဘိစီဆှံယွၤပကစၢ် အိၣ်လၢမူခိၣ်, ပစံးဘျုးနၤဒိၣ်မး လၢနအဲၣ်ပှၤနဆိၣ်ဂ့ၤပှၤလၢပတၢ်အိၣ်မူအပူၤ, တနံၤဘၣ်တနံၤပတၢ်အိၣ်မူပတၢ်လဲၤခီဖျိ, ပမ့ၢ်အိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ်တၢ်အလွဲၢ်သ့ၣ်တဖၣ်အါဂၤအါမံၤဘၣ်ဆၣ်သနာ်က့ဒီး, လၢပတၢ်လဲၤခီဖျိအပူၤနအိၣ်ဒီးပှၤနဆိၣ်ဂ့ၤပှၤဒီးနဆှၢပှၤ တုၤလၢမုၢ်တနံၤအံၤအဃိဒီးပစံးတက့ၢ်နၤလၢတၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလၢနဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်လၢပအိၣ်မူဘၣ် လၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်ဒီးပမူဒီး ပမၤလၤမၤကပီၤဘၣ်ဒံးနၤတုၤလၢမုၢ်တနံၤအံၤအဃိန့ၣ်လီၤ. တကးဒံးဘၣ်ပစံးဘျုးနၤဒိၣ်မး လၢလီၤဆီဆီဒၣ်တၢ်တနွံအံၤ, ဒ်အမ့ၢ် ပကီၢ်လံာ်စီဆှံကၠိ, ပကီၢ်ဆီထံးလံာ်စီဆှံကၠိ, ကၠိအမုၢ်နံၤအသိးန့ၣ်ဒီး, ပစံးဘျုးနၤဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ် လၢပဝဲဖိမုၣ်ဖိခွါဖိလံၤလၢပတၢ်ဘၣ်ထွဲဒီးပကၠိစီဆှံတဖျၢၣ်အံၤအပူၤန့ၣ်ဒီး ပအိၣ်ပဆိးလၢတၢ်လီၢ်ကဝီၤဖဲအံၤ နဟ့ၣ်ပှၤတၢ်ခွဲးတၢ်ယာ်လၢ ပကမၤသကိးဘၣ်တၢ်လၢပတၢ်ဘူၣ်ထီၣ်ဘါထီၣ်တၢ်တၢ်ကျဲၤတကတီၢ်အံၤအဃိဒီး ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလၢဆၢကတီၢ်ဒီးနၣ်ရံၣ်ခဲဖဲအံၤလၢပတၢ်ဘူၣ်ထီၣ်ဘါထီၣ်နၤအပူၤ, ပနၢ်ဟူဘၣ်တၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်လၢအမုာ်လၢအသီၣ်ထီၣ်တယုၢ်ဘၣ်တယုၢ်မ့ၢ်ဂ့ၤ, တၢ်အုၣ်သး တၢ်လဲၤခီဖျိ လၢအဟ့ၣ်ဂံၢ်ဟ့ၣ်ဘါက့ၤပှၤလၢအမၤမံမၤမုာ်က့ၤပှၤလၢအသီၣ်ထီၣ်မ့ၢ်ဂ့ၤ, တၢ်တမံၤဘၣ်တမံၤလၢအသီၣ်ထီၣ်န့ၣ်ဒီးတၢ်ခဲလၢာ်ခဲဆ့န့ၣ်ဒီးကဲထီၣ်မးသးအတၢ်ဂံၢ်တၢ်ဘါ လၢလၢပှဲၤပှဲၤလၢပဂီၢ်အဃိဒီးပၢ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. တကးဒံးဘၣ်ပစံးဘျုးနၤလီၤဆီဆီဒၣ်တၢ်လၢတနွံအံၤအပူၤန့ၣ်ဒီး, ပတၢ်အိၣ်ဖှိၣ်သရၣ်မုၣ်နီၢ်ကစၢ်ဒၣ်ဝဲ လၢတၢ်ကွဲးအိၣ်ဖျဲၣ်ထီၣ်ဆံးစၢ်ထီၣ်ဖိဆံးဖိအံၤအပူၤန့ၣ်ဒီး, နဆိၣ်ဂ့ၤအီၤ, ဒီးနအိၣ်ဒီးအီၤဒီးတၢ်ခဲလၢာ်ခဲဆ့န့ၣ်ဒီးဘၣ်ဘျီးဘၣ်ဒါဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးဝဲ, ဒီးပထံၣ်ဘၣ်လၢပတၢ်အိၣ်ဖှိၣ်သရၣ်မုၣ်နီၢ်ကစၢ်ဒၣ်ဝဲခးလီၤဘၣ်တၢ်ဆါဟံၣ်ပှဲၤဒီးတၢ်ဂံၢ်တၢ်ဘါ, ဖိဆံးဖိ ဖိခွါဖိလၢနဟ့ၣ်န့ၢ်သါအီၤစ့ၢ်ကီးအိၣ်ဆူၣ်အိၣ်ချ့, မိၢ်စ့ၢ်ကီးအိၣ်ဆူၣ်အိၣ်ချ့, တၢ်ခဲလၢာ်ခဲဆ့မ့ၢ်ယွၤအတၢ်ဆိၣ်ဂ့ၤအဃိဒီး, ပစံးဘျုးဘၣ်က့ၤနၤလၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ပၢ်ဧၢ, မ်နမံၤကဘၣ်တၢ်စံးထီၣ်ပတြၢၤ, မ်နမံၤကဘၣ်တၢ်ပာ်လၤပာ်ကပီၤအီၤလၢပဝဲနဖိမုၣ်ဖိခွါခဲလၢာ်သးကံၢ်ပူၤ, တုၤအံၤဆူညါအစိၤစိၤဃၣ်ဃၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဝံၤဒီးပလိၣ်ဘၣ်နတၢ်ဆိၣ်ဂ့ၤလီၤ. ပဝဲလၢအမ့ၢ်နဖိမုၣ်ဖိခွါသ့ၣ်တဖၣ်, ပမ့ၢ်နဖိဂံၢ်စၢ်ဘါစၢ်လီၤ. ပတထံၣ်ဆၢညါတၢ်ကမၤအသးဒီးပှၤဘၣ်အဃိဒီး ပၢ်ဧၢ, တၢ်ခဲလၢာ်ခဲဆ့န့ၣ်ဒီး ပဟ့ၣ်လီၤအးလီၤဒိးပၢဒိးဆှၢလီၤက့ၤပသးလၢနစုပူၤလီၤ. ပလိၣ်ဘၣ်နၤထီဘိလၢပတၢ်အိၣ်မူအပူၤလီၤ. မ့တမ့ၢ်လၢနၤ, ပအိၣ်မူလဲၤခီဖျိပမုၢ်နံၤတသ့ဘၣ်. အသိးန့ၣ်ဒီး, ပလိၣ်ဘၣ်ဒ်နၤလၢနကဆှၢကဒီးပှၤလၢပတၢ်အိၣ်မူခါဆူညါအဂီၢ်န့ၣ်လီၤ. ပၢ်ဧၢ, အဆိကတၢၢ်နကပျၢ်ကွံာ်က့ၤယၤမ့ၢ်ယတၢ်ဂံၢ်စၢ်ဘါစၢ်, တၢ်သရူးကမၣ်, ဒီးပဝဲကိးဒံကိးနီၢ်ဂၤဒဲးလၢကတီၢ်နၣ်ရံၣ်ခဲဖဲအံၤ ပတၢ်ဂံၢ်စၢ်ဘါစၢ် ပတၢ်သရူးကမၣ်ခဲလၢာ်ခဲဆ့ဒီး, နကတူၢ်လိာ်ပတၢ်စံးဘျုး နကဒိကနၣ်လၢ်ပတၢ်ဃ့ထုကဖၣ် လၢမုၢ်ဂီၤဒီးကတီၢ်နၣ်ရံၣ်ခဲဖဲအံၤန့ၣ်တက့ၢ်. ပၢ်သးဘိစီဆှံယွၤဧၢ, တၢ်အဆိကတၢၢ်လီၤ. ပသးအိၣ်ဆၢဂ့ၤဆၢဝါဘၣ် ပမိၢ်ကၠိစီဆှံလုၢ်ဒိၣ်ပှ့ၤဒိၣ် လၢနဆှၢတ့ၢ်လံ, နဆိၣ်ဂ့ၤတ့ၢ်လံတုၤလၢမုၢ်တနံၤအံၤတဖျၢၣ်န့ၣ်လီၤ. မိၢ်ပၢ်လၢသူၣ်လၢသး, ခိၣ်နၢ်လၢသူၣ်လၢသးသ့ၣ်တဖၣ် လၢမူတ့ၢ်လံ, ဆှၢတ့ၢ်လံ, ဒုးအိၣ်ဖျဲၣ်ထီၣ်တ့ၢ်လံဖိသ့ၣ်တဖၣ် တဂၤဘၣ်တဂၤလၢသူၣ်လၢသးန့ၣ်ဒီး တနီၤဒုဒီးလၢနံၣ်ဧိၤလါဧိၤအပူၤ ဘၣ်အိၣ်ဘှံးအိၣ်သါဝဲ, တနီၤဒုဒီးကျဲးစၢးတၢ်အဖၢမုၢ်လီၤ. နကဆိၣ်ဂ့ၤဆိၣ်ဝါပမိၢ်ကၠိစီဆှံတဖျၢၣ်အံၤ ခိၣ်နၢ် ဒီးခိၣ်ရိၣ်မဲလၢအမ့ၢ်မိၢ်ပၢ်လၢသူၣ်လၢသးကိးဒံကိးနီၢ်ဂၤ နကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဂၤဒီးတဂၤ ကပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ, ခိၣ်နၢ်လၢဘၣ်ဟ့ၣ်ခီဟ့ၣ်နီၤ ဘၣ်ကျဲးစၢးတၢ်တနီၤန့ၣ်ဒီး တနီၤအိၣ်ဒီးဟံၣ်ဒီးဃီ တနီၤမ့ၢ်ပှၤသဘျ့သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ဒ်ကျဲးစၢးတ့ၢ်လံ မူတ့ၢ်လံ မၤတ့ၢ်လံအဂ့ၤကတၢၢ် လၢာ်ဆၢလၢာ်ကတီၢ်အသိး တၢ်အိၣ်မူခါဆူညါ ယွၤအတၢ်ဆိၣ်ဂ့ၤဆိၣ်ဝါထုးထီၣ်ဒိၣ်အါကလူလီၤဂာ်လီၤက့ၤအသးလၢ ပခိၣ်ပနၢ်မိၢ်ပၢ်လၢသူၣ်လၢသးကိးဒံကိးနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ဖိလံၤလၢအိၣ်ဖျဲၣ်ထီၣ်တ့ၢ်လံ အါဂၤအါ သးသမူအါဖျၢၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ဖိလံၤတနီၤလၢတၢ်သးခုကစီၣ်တၢ်ဖံးတၢ်မၤပျီမုၢ်လါဟ့ပူၤ မၤတ့ၢ်လံ လဲၤတ့ၢ်လံ, တနီၤလၢထံဂုၤကီၢ်ဂၤဒၣ်လဲာ်, တနီၤလၢပထံလီၢ်ကီၢ်ပူၤဒၣ်လဲာ် ကစၢ်ကဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ထးခိၣ်တၢ်စံးတၢ်ကတိၤ တၢ်စံးထီၣ်ရၤလီၤယွၤအကလုၢ်ကထါ တၢ်မ့ၢ်တၢ်တီတဘျီဘၣ်တဘျီ တကတီၢ်ဘၣ်တကတီၢ်န့ၣ်ဒီး ယွၤသးမုၣ်စီဆှံအစိကမီၤ ကအိၣ်ဒီးအဝဲသ့ၣ်တဖၣ်ထီဘိတဘိယူၢ်ဃီစ့ၢ်ကီးတက့ၢ်. လၢယွၤသးခုကစီၣ်အပျီမုၢ်လါဟ့အပူၤ ကမၤန့ၢ်ဘၣ်သးသမူသ့ၣ်တဖၣ် အါအါဂီၢ်ဂီၢ်လၢကစၢ်ဂီၤထံးမဲာ်ညါကသ့န့ၣ် ဆိၣ်ဂ့ၤဘၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဆၢကတီၢ်ခဲအံၤ ပဖိပလံၤလၢမၤလိတၢ်အဖၢမုၢ် တနီၤဒုဒီးဖျိထီၣ်တ့ၢ်လံ, တနီၤဒုဒီးမၤလိတၢ်အဖၢမုၢ်လီၤ. အဃိဒီးကစၢ်ကဆိၣ်ဂ့ၤဆိၣ်ဝါက့ၤဖိပလံၤလၢမၤလိတၢ်အဖၢမုၢ်ကိးဒံကိးနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢတနံၤဘၣ်တနံၤလၢတၢ်မၤလိယွၤအကလုၢ်ကထါအပူၤ ယွၤသးမုၣ်စီဆှံအစိကမီၤကအိၣ်ဒီးအီၤ ဒုးကူၣ်သ့ဖးဘၣ်ဟံးစုနဲၣ်ကျဲအဝဲသ့ၣ်တဖၣ်, တၢ်လၢမၤလိမၤန့ၢ်ခဲလၢာ်ကတိၢ်န့ၢ်ဖံးဃာ်ဝဲ ဒီးဆၢကတီၢ်နၣ်ရံၣ်ဘၣ်ကဖျိထီၣ်ဘၣ်, ဒီးဆၢကတီၢ်နၣ်ရံၣ်ဘၣ်ကစၢ်ကသူအဝဲသ့ၣ်တဖၣ်လၢယွၤသးခုကစီၣ်တၢ်ဖံးတၢ်မၤအပူၤလီၤဘီလီၤမုၢ်, ဒီးကဘၣ်ဆိၣ်ဂ့ၤဆိၣ်ဝါလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးကမၤန့ၢ်ဘၣ်သးသမူသ့ၣ်တဖၣ်အါအါဂီၢ်ဂီၢ် လၢကစၢ်ဂီၤထံးမဲာ်ညါကသ့န့ၣ်မၤစၢၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တနွံအံၤလီၤဆီဆီဒၣ်တၢ် ဖိခွါသၢဂၤ လၢဘၣ်ထွဲဒီးကၠိစီဆှံတဖျၢၣ်အံၤဒီး ဘၣ်တၢ်ဆှၢအီၤလီၤအီၤလၢပဆီထံသီခရံာ်တၢ်အိၣ်ဖှိၣ်အသးကံၢ်ပူၤ လၢကဟဲဖံးသကိးမၤသကိးတၢ်, ကဟဲမၤလိန့ၢ်အါထီၣ်တၢ်, ဒီးကဘၣ်ဟ့ၣ်လီၤအသးလၢ စှၤလါအတီၢ်ပူၤန့ၣ်ဒီး ကစၢ်သးဘိယွၤသးမုၣ်စီဆှံကအိၣ်ဒီးအဝဲသ့ၣ်တဖၣ်, ကစၢ်သးမုၣ်စီဆှံ ကတိစၢၤမၤစၢၤ ကစၢ်သးမုၣ်စီဆှံအစိကမီၤကလဲၤဃုာ်တၢ်ဒီးအဝဲသ့ၣ်တဖၣ် လၢစှၤလါအတီၢ်ပူၤဒီးတၢ်ဘၣ်ထွဲလိာ်သကိးတၢ်ဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤပူၤစ့ၢ်ကီးန့ၣ်ဒီး ကစၢ်ကအိၣ်ဒီးအဝဲသ့ၣ်တဖၣ်ဒီး ကစၢ်ကဟ့ၣ်အဝဲသ့ၣ်တဖၣ်ဂံၢ်ဘါလၢလၢပှဲၤပှဲၤ, ဒီးတၢ်ဘၣ်ထွဲလိာ်သကိးသးတနံၤဘၣ်တနံၤ တလါဘၣ်တလါစ့ၢ်ကီး ကစၢ်ကသူအဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကစၢ်သးမုၣ်စီဆှံအစိကမီၤကတိစၢၤမၤစၢၤအဝဲသ့ၣ်တဖၣ်, ဒီးကအိၣ်ဒီးဂံၢ်ဘါလၢလၢပှဲၤပှဲၤလၢတၢ်ဖံးသကိးမၤသကိးအပူၤ မၤစၢၤစ့ၢ်ကီးန့ၣ်တက့ၢ်. တၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး ထးခိၣ်အထူအစီအစိကမီၤလၢလၢပှဲၤပှဲၤ ကစၢ်ကဟ့ၣ်ဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ် လီၤဆီဆီဒၣ်တၢ် ပခရံာ်တၢ်အိၣ်ဖှိၣ် ဆီထံသီန့ၣ်လီၤ. ပခရံာ်တၢ်အိၣ်ဖှိၣ်တဖှိၣ်အံၤ မ့ၢ်တၢ်အိၣ်ဖှိၣ်တဖု လၢကဲထီၣ်မးဒိၣ်ထီၣ်ထီ ဒိၣ်တဲာ်အဂ့ၤကတၢၢ်လၢပဂီၢ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါလီၤဆီဆီဒၣ်တၢ်စးထီၣ်လၢပတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်ပှၤကွၢ်သိဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးခိၣ်နၢ်ထိၣ်မိၢ်ဝံစီၤမိၢ်ပှၢ်လၢဖံးသကိးမၤသကိးတၢ်လဲၤလၢညါအိၣ်လၢညါကိးဒံကိးနီၢ်ဂၤဒဲး, တၢ်အိၣ်ဖှိၣ် ထိၣ်မိၢ်ဝံစီၤမိၢ်ပှၢ်သ့ၣ်တဖၣ် တဒူၣ်ဒီးကိးဒူၣ်ဒဲး တဂၤဒီးကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်တက့ၢ်. ကစၢ်သးဘိယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးတက့ၢ်. လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ ကစၢ်ယွၤဆိၣ်ဂ့ၤဆိၣ်ဝါတ့ၢ်လံ, ကစၢ်ယွၤသူတ့ၢ်လံ, ကစၢ်ယွၤကဆိၣ်ဂ့ၤဆိၣ်ဝါကဒီး, ကစၢ်ယွၤကသူလၢ်ဘၣ်ကဒီးစ့ၢ်ကီးန့ၣ်တက့ၢ်. တၢ်တိာ်တၢ်မုၢ်လၢ်တမံၤဘၣ်တမံၤ ကစၢ်သးဘိယွၤကဒုးလၢထီၣ်ပှဲၤထီၣ်စ့ၢ်ဘၣ်စ့ၢ်ကီးန့ၣ်တက့ၢ်. တၢ်လိၣ်ဒီးပခိၣ်ပနၢ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်စ့ၢ်ကီး ကစၢ်သးဘိယွၤကမၤလၢမၤပှဲၤဘၣ်န့ၢ်အီၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်ထုကဖၣ်ဒံး ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဒီးကိးဒူၣ်ဒဲး တဂၤဒီးကိးဒံကိးနီၢ်ဂၤဒဲး တနီၤကအိၣ်လၢပဝဲၢ်မုၢ်တဖျၢၣ်အံၤအပူၤ, တနီၤကအိၣ်လၢတၢ်လီၢ်အါလိာ်အါတီၤ, ဒီးတနီၤဒၣ်လဲာ်ကအိၣ်လၢထံဂုၤကီၢ်ဂၤဒၣ်လဲာ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဟံၣ်ဖိဃီဖိဒူၣ်ဖိထၢဖိ ကိးဒူၣ်ကိးထၢဒဲး ဖဲအိၣ်တၢ်ဆိးတၢ်တပူၤလၢ်လၢ်, ဖံးမၤဒိၣ်မုၢ်လၢ်ကွၢ်စိရဲၣ်ကျဲၤတမံၤလၢ်လၢ်, စုတၢ်ဖံးတၢ်မၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ထူထူတီတီလၢမုၢ်နံၤတၢ်အိၣ်မူခါဆူညါ မၤစၢၤစ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤအိၣ်ဒီးဝဲၤကျိၤသ့ၣ်တဖၣ်လီၤ. ခးတၢ်ဝဲၤကျိၤ, ECCD ဝဲၤကျိၤ, ဒီးပိာ်မုၣ်ဝဲၤကျိၤ, ပိာ်ခွါဝဲၤကျိၤ, ဝဲၤကျိၤတကျိၤဘၣ်တကျိၤ, အိၣ်ဒီးအခိၣ်နၢ်ဒၣ်ဝဲစုာ်စုာ်, အိၣ်ဒီးအဖိလံၤဖံးသကိးမၤသကိးတၢ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ဝဲၤကျိၤတကျိၤဘၣ်တကျိၤ, ခိၣ်နၢ်မ့ၢ်ဂ့ၤ ဖိလံၤတၢ်ဘၣ်ထွဲမၤသကိးတၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ဝဲၤကျိၤတကျိၤဘၣ်တကျိၤအတၢ်လိၣ်, အတၢ်တိာ်မုၢ်လၢ်ကွၢ်စိစ့ၢ်ကီး ကစၢ်သးဘိယွၤ ကဒုးလၢထီၣ်ပှဲၤထီၣ်, ကစၢ်သးဘိယွၤကမၤလၢမၤပှဲၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်မုၢ်တဂီၤအံၤ ပနၢ်ဟူဘၣ်တၢ်ထုကဖၣ်အဂ့ၢ်, လၢပဒီပုၢ်ဝဲၢ်မုၣ်တဂၤ, လၢဒိးန့ၢ်မးနီၢ်ခိတၢ်ဂံၢ်စၢ်ဘါစၢ်တဂီၤအံၤ ဘၣ်တၢ်ဆှၢအီၤဆူန့ၣ်ပၠံၤဒီးတၢ်ဆါဟံၣ်, လၢကဘၣ်လဲၤဃုထံမၤကွၢ် တၢ်ဆူးတၢ်ဆါသ့ၣ်တဖၣ်လီၤ. အဃိဒီးပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်မုၣ်တဂၤအံၤ, လၢတၢ်လဲၤဒီးဒုးနဲၣ်ဃုထံမၤကွၢ်တၢ်ဆူးတၢ်ဆါအံၤအပူၤန့ၣ်ဒီး ကစၢ်သးဘိယွၤကလဲၤဃုာ်က့ၤဃုာ်တၢ်ဒီးအီၤန့ၣ်တက့ၢ်. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်အီၤန့ၣ်တက့ၢ်. ဒီးတၢ်ဆူးတၢ်ဆါလၢဘၣ်ဃုထံမၤကွၢ်အံၤန့ၣ်ဒီး တၢ်အစၢလၢကအိၣ်ဖျါထီၣ်သ့ၣ်တဖၣ်ဒီး ကမ့ၢ်တၢ်အစၢလၢ သုတကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ်တဂ့ၤ. မ့မ့ၢ်တခီ ကမ့ၢ်တၢ်အစၢလၢ ဟဲစိာ်ဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးဟံၣ်ဖိဃီဖိဒူၣ်ဖိထၢဖိကဒိးန့ၢ်ဘၣ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်မၤစၢၤတက့ၢ်. လၢတၢ်ဆူးတၢ်ဆါတမံၤအံၤအဖီခိၣ်စ့ၢ်ကီးန့ၣ်ဒီး ပဒီပုၢ်ဝဲၢ်မုၣ်တဂၤအံၤ မၤကွၢ်အသးဒီးကဘၣ်အီကသံၣ်အီကသီစ့ၢ်ကီးန့ၣ်ဒီးကအိၣ်လီၤ. ကသံၣ်ကသီလၢကဘၣ်တၢ်ဆိးကါလၢအဂီၤတမံၤဘၣ်တမံၤစ့ၢ်ကီး, ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်စိတၢ်ကမီၤ, ယွၤအဘျုးအဖှိၣ်သ့ၣ်တဖၣ်ကလဲၤဃုာ်က့ၤဃုာ်တၢ်, ဒီး တၢ်ဆူးတၢ်ဆါသ့ၣ်တဖၣ်ကဘျိးက့ၤဘျါက့ၤဝဲ, ဒီးပဒီပုၢ်ဝဲၢ်မုၣ်တဂၤအံၤ ကဒိးန့ၢ်က့ၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဒီး ကစံးဘျုးစံးဖှိၣ်စံးထီၣ်ပတြၢၤမၤလၤမၤကပီၤက့ၤနၤကသ့န့ၣ်မၤစၢၤဘၣ်တက့ၢ်. ပသးအိၣ်ဆၢဂ့ၤဆၢဝါဒံးပှၤဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဝဲဒၣ်အါမး, လၢပတၢ်လီၢ်ကဝီၤပူၤဖဲအံၤမ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးကိးဖျၢၣ်ဒၢးမ့ၢ်ဂ့ၤ, လၢတၢ်လီၢ်အါပူၤအါတီၤဒၣ်လဲာ်မ့ၢ်ဂ့ၤ, ပှၤဆူးပှၤဆါကိးဒံကိးနီၢ်ဂၤဒဲးလၢဘၣ်ကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်အံၤန့ၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်တိစၢၤမၤစၢၤ, ယွၤအတၢ်စိတၢ်ကမီၤ ကလဲၤဃုာ်က့ၤဃုာ်တၢ်ဒီးပှၤဆူးပှၤဆါကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လၢနီၢ်ခိတၢ်ဂံၢ်စၢ်ဘါစၢ်အပူၤန့ၣ်ဒီး ကသံၣ်ခၣ်ဖီၣ်နီၣ်ထီဘိလၢထိးဆိးကါဝဲခဲလၢာ်, ယွၤအတၢ်စိတၢ်ကမီၤကမၤဘျိးမၤဘျါက့ၤ, ဒီးပှၤဆူးပှၤဆါကိးဒံကိးနီၢ်ဂၤဒဲး ကလၢပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကစံးဘျုးမၤလၤမၤကပီၤက့ၤနၤလၢတၢ်အိၣ်မူပူၤကသ့န့ၣ်မၤစၢၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ် ပထံတဘ့ၣ်ပကီၢ်တဘ့ၣ်အံၤလီၤ. ပထံတဘ့ၣ်ကီၢ်တဘ့ၣ်အံၤဒီးတၢ်အိၣ်သးတၢ်မၤအသးသ့ၣ်တဖၣ်ခဲလၢာ်အံၤန့ၣ် ပတနၢ်ပၢၢ်ဘၣ်. ပှၤလၢအသ့ၣ်ညါမ့ၢ်ကစၢ်သးဘိယွၤလီၤ. အဃိဒီးတၢ်လၢအမၤအသး တၢ်လၢအအိၣ်တၢ်အိၣ်ထီၣ်သးခဲလၢာ်ခဲဆ့န့ၣ်ဒီး ပဟ့ၣ်လီၤအါလီၤက့ၤလၢကစၢ်သးဘိယွၤအစုပူၤ, မ့ၢ်ဒ်သိးဒီးကစၢ်သးဘိယွၤကဆိၣ်ဂ့ၤပှၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပလိၣ်ဘၣ်ပထံပကီၢ်တဘ့ၣ်အံၤ တၢ်အမုာ်တၢ်အခုၣ် တၢ်အဲၣ်တၢ်ကွံ တၢ်ဃူတၢ်ဖိးကပူၤထီၣ်ယွၤလီၤက့ၤအသးလီၤ. မၤစၢၤဘၣ်တက့ၢ်. ပဝဲလၢမ့ၢ်ထံဖိကီၢ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီး, ပကအိၣ်မူလၢတၢ်ဘၣ်ကစၢ်သးဘိယွၤအသး, ပကအိၣ်မူဟ့ၣ်ထီၣ်က့ၤတၢ်အဂ့ၤကတၢၢ်ကိးဒံကိးနီၢ်ဂၤဒဲးမၤစၢၤတက့ၢ်. ပထံပကီၢ်ပခိၣ်ပနၢ်လၢပၢပှၤဆှၢပှၤလၢမုၢ်မဆါတနံၤဖုအံၤစ့ၢ်ကီး ကပၢကီးတၢ်ဒ်တၢ်ဘၣ်ကစၢ်ယွၤအသးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ဧၢ, ပဝဲလၢမ့ၢ်ကစၢ်ဖိမုၣ်ခွါလၢအစူၢ်က့ၤနာ်က့ၤကစၢ်သးဘိယွၤကိးဒံကိးနီၢ်ဂၤဒဲးစ့ၢ်ကီး, ပတၢ်အဲၣ်ကစၢ်ပျံၤကစၢ်မၤလၤမၤကပီၤကစၢ် သုတဆံးလီၤစှၤလီၤတဂ့ၤ. မ့မ့ၢ်တခီပတၢ်အဲၣ်ကစၢ်မၤလၤမၤကပီၤကစၢ် ကဒိၣ်ထီၣ်ဆူၣ်ထီၣ်ယိာ်ထီၣ်ဝဲဒၣ်ကွ့ၢ်ကွ့ၢ်လၢပတၢ်အိၣ်မူအပူၤ, တၢ်ကီတၢ်ခဲတၢ်အလွဲၢ်သ့ၣ်တဖၣ်မ့ၢ်ဟဲ ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပကဂၢၢ်ကျၢၤလၢကစၢ်အပူၤ ပကတီဒီးကစၢ်သးဘိယွၤ, ပကဆၢဆၢပံးကျၢ်ဒီးကစၢ်သးဘိယွၤ, မ့ၢ်ဒ်သိးပလဲၤခီဖျိကွၢ်ဆၢၣ်မဲာ်တၢ်အလွဲၢ်သ့ၣ်တဖၣ်အံၤ ကသ့ကန့ၢ်ဝဲဒီး ပကမၤနၢၤသကိးအီၤလၢယွၤအဂံၢ်အဘါကသ့ဝဲအဂီၢ်န့ၣ်, ပလိၣ်ဘၣ်တၢ်ဆိၣ်ဂ့ၤလၢ ပဝဲလၢမ့ၢ်ကစၢ်ဖိမုၣ်ခွါလၢအစူၢ်က့ၤနာ်က့ၤကစၢ်သးဘိယွၤကိးဒံကိးနီၢ်ဂၤဒဲးအဂီၢ်, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ်ခီဖျိထံကီၢ်တၢ်အိၣ်သး ဒ်အံၤအဃိဒီးပဝဲ နဖိမုၣ်ဖိခွါတနီၤ ပဘၣ်ဟဲသုးလီၤသုးကျဲလၢပတၢ်အိၣ်တၢ်ဆိးလီၢ်ဖဲအံၤ တနီၤလၢတၢ်လီၢ်အါပူၤအါတီၤလီၤ. ဒီးလီၤဆီဒၣ်တၢ်ပဝဲလၢပဟဲတုၤလၢပဝ့ၢ်မုၢ်တဖျၢၣ်အံၤအပူၤန့ၣ်ဒီး ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါမးလၢပခိၣ်ပနၢ်သ့ၣ်တဖၣ် တၢ်တိစၢၤမၤစၢၤ အတၢ်ဟ့ၣ်မၤဘျုးမၤဖှိၣ် တၢ်လုၢ်အီၣ်လုၢ်အီ တၢ်အံးထွဲကွၢ်ထွဲ တၢ်ကဟုဘံၣ်ကယာ်ဘၢ တၢ်ခဲလၢာ်မ့ၢ်တၢ်လၢအလၢအပှဲၤလၢပဂီၢ်လီၤ. အဃိဒီးပၢ်ဧၢ, ပဝဲလၢမ့ၢ်ကစၢ်ဖိမုၣ်ဖိခွါကိးဒံကိးနီၢ်ဂၤဒဲးလၢပဟဲအိၣ်ဟဲဆိးလၢပဝ့ၢ်မုၢ်တဖျၢၣ်အံၤအပူၤန့ၣ်ဒီး ပတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤထီဘိတဘိယူၢ်ဃီန့ၣ် ကအိၣ်လၢပသးပူၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပခိၣ်ပနၢ်လၢဘၣ်သုးတၢ်ကျဲၤတၢ်ရဲၣ်တၢ်ကျဲၤတၢ်လၢပဝဲဖိလံၤသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်အဂီၢ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ယွၤအတၢ်ဆိၣ်ဂ့ၤဆိၣ်ဝါထူးတီၤဒိၣ်အါကလူလီၤဂာ်လီၤအသးလၢပခိၣ်ပနၢ်ကိးဒံကိးနီၢ်ဂၤဒဲးအလိၤစ့ၢ်ကီးတက့ၢ်. ပှၤလၢတူၢ်လိာ်မုာ်ပှၤလၢဟံၣ်ဒူၣ်ဃီထၢ တဒူၣ်ဘၣ်တဒူၣ် ပဟံၣ်ဖိဃီဖိဒူၣ်ဖိထၢဖိလၢအတူၢ်လိာ်မုာ်ပှၤမ့ၢ်ဂ့ၤ, တၢ်အိၣ်ဖှိၣ်လၢအတူၢ်လိာ်မုာ်ပှၤမ့ၢ်ဂ့ၤ ကိးဒံကိးနီၢ်ဂၤဒဲး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပဒီပုၢ်ဒီဝဲၢ် ပခိၣ်ပနၢ်လၢဆီၣ်ထွဲမၤစၢၤပှၤလၢတၢ်ဂ့ၤအါမ့ၢ်အါကလုာ်ကိးဒံကိးနီၢ်ဒဲးလၢအိၣ်ဆူၣ်လၢတၢ်လီၢ်အါပူၤအါတီၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ် မုၣ်ကမဲဖိဃဲပှၤအတလၢကူတလၢပှၤအိၣ်လၢတၢ်ဖီၣ်ဃာ်စၢဃာ်တၢ်ဝံဃၢအလီၢ် လၢတၢ်သးဘၣ်မူဘၣ်မၤအလီၢ် လၢမဲာ်တထံၣ်နါတနၢအလီၢ်, တနီၤလၢကအိၣ်လၢတနံၤဂီၤဘၣ်ဃုအီၣ်ကိၢ်ကိၢ်ဂီၤဂီၤနးနးကျံၤကျံၤအလီၢ်, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ဧၢ, တနံၤအံၤတၢ်အိၣ်မူလီၤ. ဒ်အမ့ၢ်နမုၢ်နံၤစီဆှံတနံၤ လၢပဝဲယွၤအပှၤဂီၢ်မုၢ် ယွၤပှၤစီဆှံ ပဝဲနဖိမုၣ်ဖိခွါလၢစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ်အသိးန့ၣ်ဒီး, နကအိၣ်ဒီးပှၤ နကဆိၣ်ဂ့ၤပှၤလၢပတၢ်ရ့ဒီးနၤတကတီၢ်ဘၣ်တကတီၢ်စ့ၢ်ကီးတက့ၢ်. တကတီၢ်ဒီးနၣ်ရံၣ်ခဲအံၤဖဲအံၤ ဒ်အမ့ၢ်ဂီၤတၢ်ထုကဖၣ် တၢ်ဘူၣ်ထီၣ်ဘါထီၣ်အဆၢကတီၢ်အသိး ပဟဲဒီးဘူၣ်ထီၣ်ဘါထီၣ်ဘၣ်နၤ, ပဟဲဒီးရ့လိာ်မုာ်လိာ်သကိးဘၣ်ပသးဒီးနၤ, ဒီးပနၢ်ဟူဘၣ်ယွၤကလုၢ်ကထါတၢ်မ့ၢ်တၢ်တီ တၢ်အုၣ်သးအမ့ၢ်အတီ တၢ်လဲၤခီဖျိအမ့ၢ်အတီသ့ၣ်တဖၣ် ကဲထီၣ်သးတၢ်ဂံၢ်တၢ်ဘါလၢပဂီၢ်အသိး ပတၢ်အိၣ်မူခါဆူညါ ပကစူၢ်မူစူၢ်ဂဲၤမူထွဲမၤထွဲအီၤ, ဒီးပကမ့ၢ်သကိးဘၣ်ကစၢ်ဖိမုၣ်ဖိခွါတဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးမၤစၢၤဘၣ်တက့ၢ်. ယွၤပှၤစီဆှံ ယွၤပှၤဂီၢ်မုၢ်လၢဟဲပာ်ဖှိၣ်ထီၣ်သကိးလိာ်သး လၢကတီၢ်ဒီးနၣ်ရံၣ်ခဲအံၤဖဲအံၤကိးဒံကိးနီၢ်ဂၤဒဲး, တနီၤမ့ၢ်ပှၤဖိဒံဖိသၣ်, တနီၤမ့ၢ်ပှၤသူၣ်စၢ်သးဘီၣ်, တနီၤမ့ၢ်မိၢ်မ့ၢ်ပၢ်ဖံဖုသ့ၣ်တဖၣ်လီၤ. ဒီးတကးဒံးဘၣ်လၢတၢ်လီၢ်အါပူၤအါတီၤဒၣ်လဲာ် ပဒီပုၢ်ဒီဝဲၢ်ပခိၣ်ပနၢ်ပဖိပလံၤလၢဘါသကိးယွၤဒီးပှၤလၢမုၢ်ဂီၤနၣ်ရံၣ်အံၤလၢ Facebook လၢ Zoom မ့ၢ်ဂ့ၤ, လၢကလံၤကျါခဲလၢာ်ခဲဆ့ ကိးဒံကိးနီၢ်ဂၤဒဲး လၢထံဂုၤကီၢ်ဂၤလၢထံလီၢ်ကီၢ်ပူၤခဲလၢာ်ခဲဆ့, ယွၤအတၢ်ဆိၣ်ဂ့ၤဆိၣ်ဝါထူးတီၤဒိၣ်အါကလူလီၤဂာ်လီၤက့ၤအသး လၢပဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး အိၣ်ဒီးပဝဲကိးဒံကိးနီၢ်ဂၤဒဲးအလိၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒ်တကတီၢ်အံၤ ကစၢ်သးဘိယွၤအိၣ်ဒီးပှၤဆိၣ်ဂ့ၤပှၤလၢပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ လဲၤဝဲအသးဂ့ၤဂ့ၤဘၣ်ဘၣ်အသိး ဆၢကတီၢ်နၣ်ရံၣ်လၢအိၣ်လီၤတဲာ်ဒ်န့ၣ် မ့ၢ်မုၢ်ထူၣ်တၢ်ဘူၣ်ထီၣ်ဘါထီၣ်အဆၢကတီၢ်မ့ၢ်ဂ့ၤ, လၢဟါကျဲဆၢကရၢတၢ်ဘူၣ်ထီၣ်ဘါထီၣ်အဆၢကတီၢ်မ့ၢ်ဂ့ၤ, ကစၢ်သးဘိယွၤကဟဲလီၤအိၣ်ဒံးဒီးပှၤ, ကစၢ်သးဘိယွၤကဆိၣ်ဂ့ၤပှၤ, ဒီးပကဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိယွၤပှဲၤဒီးတၢ်သဘျ့အလၢအပှဲၤကသ့န့ၣ် မၤစၢၤက့ၤပှၤတက့ၢ်. ပၢ်ယွၤဧၢ, ပကိးထီၣ်ဃ့တၢ်ဆူကစၢ်သးဘိယွၤအိၣ်လၢကတီၢ်ဒီးနၣ်ရံၣ်ခဲအံၤဖဲအံၤလီၤ. တၢ်လိၣ်ဒီးပဝဲတဂၤဘၣ်တဂၤ, တၢ်လိၣ်ဒီးပမိၢ်ကၠိစီဆှံ, တၢ်လိၣ်ဒီးပခရံာ်တၢ်အိၣ်ဖှိၣ်တဖုအံၤ, တၢ်လိၣ်ဒီးပဝဲယွၤပှၤစီဆှံကိးဒံကိးနီၢ်ဂၤဒဲးန့ၣ် တအိၣ်သဒၢလၢကစၢ်ဂီၤထံးမဲာ်ညါဘၣ်, ကစၢ်ထံၣ်သ့ၣ်ညါခဲလၢာ်ခဲဆ့အသိးန့ၣ်ဒီး, တၢ်လၢပကိးထီၣ်ယၢၤထီၣ်, တၢ်လၢပတကိးထီၣ်ယၢၤထီၣ်အိၣ်လီၤတဲာ်ခဲလၢာ် ကစၢ်ကဆိၣ်ဂ့ၤဒီး မၤလၢမၤပှဲၤန့ၢ်ပှၤတက့ၢ်. ပၢ်ဧၢ, ပဃ့တၢ်တမ့ၢ်လၢပမ့ၢ်ဒီးပတၢ်တီတၢ်လိၤအဃိဘၣ်. ပဃ့ခဲလၢာ်ပဒိးသန့ၤထီၣ်က့ၤပသး ခီဖျိလၢပကစၢ်သးဘိယ့ၣ်ၡူးခရံာ်အမံၤလီၤ. ပပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. စံးဘျုးက့ၤပမိၢ်တၢ်အိၣ်ဖှိၣ်သရၣ်မုၣ်ဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပသးခုစံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်, ဒ်ပဃ့ဆိတ့ၢ်အီၤအသိး အိၣ်ပိာ်ပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, တၢ်ခဲလၢာ်ခဲဆ့လဲၤဘၣ်အသးဂ့ၤဘၣ်, ကျၢၢ်ဘၢန့ၢ်က့ၤပှၤလၢတၢ်လၢတၢ်ပှဲၤ ဝံၤဝဲဃံဃံလၤလၤအဃိသတးန့ၣ် ပစံးဘျုးက့ၤပပၢ်ကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးက့ၤပကီၢ်ဆီထံးကၠိဖိလီၢ်လံၤသ့ၣ်တဖၣ်လီၤ. ဒ်မူဒါတၢ်ဖံးတၢ်မၤလီၤဘၣ်အီၤအသိးန့ၣ် အဝဲသ့ၣ်တဖၣ်တဂၤလၢအလီၢ်ကျဲသနၢၣ်ဝဲ ပာ်ဖှိၣ်မၤသကိးတၢ်အဂ့ၤဒီးဂ့ၤကတၢၢ်အဃိသတးန့ၣ် ပစံးဘျုးက့ၤသုဒိၣ်မးလီၤ. မုၢ်ကၢၢ်ကၠိဖိလီၢ်လံၤသးဝံၣ်တၢ်အခါန့ၣ် တၢ်သးဝံၣ်အဖျၢၣ်တခါလၢအတဲဒၣ်လၢ တၢ်သးခုကစီၣ်မ့ၢ်ဘၣ် ပမ့ၢ်ဘၣ်မၤလၢကစၢၢ်ခံကလိကျါဒီး ယအဲၣ်ဒိးတဲတၢ်တစဲးဖိလီၤ. ယသ့ၣ်နီၣ်လၢယလဲၤလီၤတၢ်ခိၣ်ခါတၢ်မၤလိလၢကစၢၢ်ခိၣ် သရၣ်ယွၤဘျုးန့ၣ် ဟဲက့ၤကိးယၤလၢတၢ်သူၣ်အိၣ်သးအိၣ်, ဒီးယလဲၤလီၤတၢ်သိၣ်လိဒီးအဝဲလဲၤဆှၢယၤဝံၤဒီးဟဲက့ၤလီၤ. ဒီးယလဲၤတုၤန့ၣ် အန့ၣ်န့ၣ် တၢ်အိၣ်ဖှိၣ်သးပှၢ်တဂၤတဲဒၣ်, ဖိဒိၣ်မုၣ် နဟဲဘၣ်တီလီၤ, အဖုတဂၤန့ၣ် မၤတကဲန့ၣ် နးပသံလီၤ, အိၣ်တ့ၢ်လၢကသံလီၤ. ခဲအံၤန့ၣ် ပတၢ်အိၣ်ဖှိၣ်သရၣ်န့ၣ် တအိၣ်ဘၣ်ဒၣ်, ကဘၣ်လၢနၤလီၤ. ယသးန့ၣ်ကနိးပသံလီၤ, ယဘါထုကဖၣ်ကစၢ်ယွၤဧၢ, ဒုးသံဒံးအဖုတဂၤတဂ့ၤ, ယမံဟဲက့ၤမး ဒုးသံအီၤ, ယပာ်လီၤတၢ်တဘၣ်ဘၣ်. ယနၢ်ပူၤန့ၣ်အိၣ်မး, ဘျုးပူၤဧၢ, နအိၣ်ဖဲလဲၣ်ကၠိရူတခါဃီဒံးဘၣ်, ဘၣ်ဆၣ်သနာ်က့န့ၣ် ယကဘၣ်ဃူလံာ်စီဆှံအဆၢ ယမၤတၢ်မနုၤမးတဘၣ်. ဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ယဘါထုကဖၣ်လီၤ. နာ်သက့န့ၣ် တဖျးမဲာ်န့ၣ် မုၢ်နၤခီပမံန့ၣ် ဒွဲလၢသီၣ်ဒ့ဒ့ အဖုအသံဝဲ, ယခိၣ်ဃံဖျၢၣ်ဒီးကဖီ ယမၤက့ၤတၢ်မနုၤမးတဘၣ်လီၤ. ဘၣ်ဒ်န့ၣ် အဖုတဂၤဟဲလၢယအိၣ်လၢလၢသီ, တၢ်အိၣ်ဖှိၣ်သးပှၢ်တဂၤန့ၣ်တဲဒၣ်, ဖိဒိၣ်မုၣ် တၢ်ရဲၣ်တၢ်ကျဲၤန့ၣ်အိၣ်လီၤလၢနစုပူၤလီၤနီၤ. ဖဲန့ၣ်န့ၣ် ယအဲၣ်ဒိးတဲက့ၤ နာ်သက့ယတတဲဘၣ်, ယတဲမ့ၢ်အဖုဧၢ န့ၣ်န့ၣ်ခဲလၢာ်လီၤ. ဖဲန့ၣ်န့ၣ် ယတဲဒ်န့ၣ်စ့ၢ်လီၤ, ဘၣ်ဆၣ်သနာ်က့ တၢ်ပာ်လီၤန့ၣ် ယတပာ်လီၤဘူးနီတဘျီဘၣ်. ဒီးယဘါထုကဖၣ်လီၤ, ယတဲကစၢ်ယွၤဧၢ, မၤစၢၤယၤလီၤ, တၢ်ရဲၣ်တၢ်ကျဲၤတခါအံၤဒ်ယမၤတဘၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် တဲဒၣ်ပကခိးအဖိခွါဟဲက့ၤမ့ၢ်တုၤန့ၣ် ခဲမုၢ်ဆ့ၣ်မးပကပာ်လီၤလီၤဒၣ်. အဖိခွါန့ၣ်ဟဲက့ၤတုၤဘီန့ၣ်တဲဒၣ်, တၢ်ပာ်န့ၣ် ပှၤဘၣ်လဲၤပာ်လီၤလၢအဒ့ပီၢ်လီၢ်လီၤဒၣ်, လၢအသဝီဃးလၢန့ၣ်လီၤ, ဖးယံာ်ဒံးလီၤ. ဖဲန့ၣ်န့ၣ် အန့ၣ်န့ၣ် ဂီၤခီဘီန့ၣ် အဖုတဂၤဟဲတဲ ဖိဒိၣ်မုၣ်, ဖိဒိၣ်မုၣ်သရၣ်မုၣ် နလဲၤတသ့ဘၣ်ဒၣ်, ပှၤသးက့ၤပာ်က့ၤလၢအဒ့ပီၢ်လီၢ်လီၤဒၣ်. အဃိသတးန့ၣ်န့ၣ် နၤစ့ၢ်ကီးနလဲၤသ့ သးစ့ၢ်ကီးသးလဲၤတကဲလၢၤဘၣ်. အဃိသတးန့ၣ် ပကအးလီၤက့ၤလီၤလၢဟံၣ်ဖိဃီဖိဒီး တၢ်အိၣ်ဖှိၣ်လၢန့ၣ်တဖုကမၤသကိးတၢ်လီၤ. ယတဲအီၤ ဖုအဲၣ်စိာ် ပကတလဲၤဘၣ်လၢၤဘၣ်နီၤ. န့ၣ်နစ့ၢ်ကီးယတဲလၢသ့စါ ယတဲမ့ၢ်ဧါ, ဒီးမ့မ့ၢ်ဒီး ပမ့ၢ်တလဲၤဘၣ်ဒီးဂ့ၤလီၤ. အန့ၣ်န့ၣ် ယပာ်လီၤဒၣ် ယတပာ်လီၤဘူးနီတဘျီ. အီ ယတဲကစၢ်ယွၤတဂၤမၤက့ၤယၤလီၤလိၢ်လီၤလး, တုၤဒၣ်လဲာ်လၢအဖုတဂၤန့ၣ် က့ၤဆှၢက့ၤဝဲဒၣ်လၢအဒ့ပီၢ်လီၢ်အဃိသတးန့ၣ် ယဘါထုကဖၣ်လီၤ. ကစၢ်ယွၤဒုးမၤယၤနတၢ်ဖံးတၢ်မၤလၢကစၢၢ်ခိၣ်တဂ့ၤ. ဘၣ်ဆၣ်သနာ်က့န့ၣ် လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ် ယအိၣ်ဘၣ်လၢကရူၢ်အပူၤ ဒီးပမၤသကိးတၢ်လၢမိၢ်ခရံာ်တၢ်အိၣ်ဖှိၣ်, ဒီးတုၤဒၣ်လဲာ်လၢတၢ်သးဝံၣ်တယုၢ်ဃီအံၤ ယသးအံၤဒီး ယတၢ်ဆိကမိၣ်ဆှၢက့ၤယၤလၢယလဲၤလီၤတၢ်သိၣ်လိအဃိသတးန့ၣ် ယအုၣ်ဘၣ်က့ၤယသးလၢတၢ်က ဒီးတစှၤအဖီခိၣ်န့ၣ်လီၤ. အဃိသတးန့ၣ် မုၢ်တဂီၤညါအံၤ ပစံးဘျုးက့ၤယွၤအပှၤမုၣ် ယွၤအပှၤစီဆှံကိးဂၤဒဲး, မ်ပှၤဟဲလၢယွၤအမံၤန့ၣ် မ်ယွၤတၢ်ဆိၣ်ဂ့ၤကဘၣ်သုထီဘိတထံၣ်ဃီန့ၣ် မ့ၢ်ပတၢ်စံးဘျုးဆၢဆီဘၣ်က့ၤသုကိးဒံကနီၢ်ဒဲး, လၢတၢ်ဘူၣ်တၢ်ဘါအလီၢ်ကျဲမ့ၢ်ဂ့ၤ လၢကလံၤကျါကိးဂၤဒဲး ပစံးဘျုးဘၣ်က့ၤသုဒိၣ်မးန့ၣ်လီၤ. လၢတၢ်မၤကတၢၢ်က့ၤတၢ်ဘါအဂီၢ်န့ၣ် ပကသးအံၤပျၢ်က့ၤတၢ်လၢထါအသီန့ၣ် 368, ထါသီ 368 အၢၣ်လီၤသး, ပသးဝံၣ်ပျၢ်တၢ်ခံဆၢလၢာ်မ့ၢ်ဝံၤန့ၣ် ပကီၢ်နဲၣ်ရွဲၣ်သဃဲၤ အဝဲကဆိၣ်ဂ့ၤပျၢ်တၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါလၢအလၢအပှဲၤအံၤ, ကလီၤဘၣ်က့ၤဝဲဒၣ်လၢ ပကီၢ်ဆီထံးလံာ်စီဆှံကၠိ, စးထီၣ်လၢကၠိခိၣ်ကၠိနၢ် ကၠိသရၣ်သမါ ကၠိဖိမုၣ်ခွါလၢအမၤလိမၤဒိးတၢ်, ဒီးဆၢကတီၢ်ခဲအံၤစ့ၢ်ကီး လၢအတၢ်ဟးတုၤဆူတၢ်အိၣ်ဖှိၣ်သ့ၣ်တဖၣ်လၢတၢ်မၤလိမၤဒိး, ဒ်န့ၣ်အသိးကလီၤဘၣ်စ့ၢ်ကီးဝဲဒၣ်လၢကၠိဖိလီၢ်လံၤသ့ၣ်တဖၣ်လၢတၢ်သးခုကစီၣ်အတၢ်ဖံးတၢ်မၤအလိၤ, ဒ်န့ၣ်အသိးကလီၤဘၣ်စ့ၢ်ကီးလၢ ပဆီထံးသီခရံာ်တၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သမါ ဒီးဖိလံၤပျဲၢ်ဘီၣ်ကိးဂၤဒဲးလၢလီၢ်ဘူးလီၢ်ယံၤသ့ၣ်တဖၣ်အလိၤ, ဒီးကလီၤဘၣ်စ့ၢ်ကီးလၢပဝဲဒၣ်ယွၤအပှၤဂီၢ်မုၢ် လၢအဘူၣ်ထီၣ်ဘါထီၣ်ကစၢ်ယွၤလၢမုၢ်တဂီၤညါအံၤ လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးလၢကလံၤကျါသ့ၣ်တဖၣ်မ့ၢ်ဂ့ၤ, အလိၤပၢက့ၤပတၢ်အိၣ်မူခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်က